စးထီၣ်လၢမုၢ်ဂီၤ, တုၤလၢမုၢ်ဟါကတီၢ်, ပဆိကမိၣ်ဆိကမိၣ်ထဲပကီၢ်တၢ်အဝံၤအဆၢ, ပအီၣ်ဝံၤဒီးပမံ, တနံၤဝံၤဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ် ပနီၢ်သးအတၢ်သ့ၣ်ညါ, မ့ၢ်လီၤဂာ်ဖိသးအီၤနုၤ, No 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 no, အဘျုးတအိၣ် no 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 no, ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘါယွၤသး, ဒိၣ်ထီၣ်လၢတၢ်ကိးမံၤဒဲး, သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ်, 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 ဒိၣ်ထီၣ်ကိးနံၤ. စးထီၣ်လၢမုၢ်ဂီၤ, တုၤလၢမုၢ်ဟါကတီၢ်, ပဆိကမိၣ်ဆိကမိၣ်ထဲပကီၢ်တၢ်အဝံၤအဆၢ, ပအီၣ်ဝံၤဒီးပမံ, တနံၤဝံၤဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ် ပနီၢ်သးအတၢ်သ့ၣ်ညါ, မ့ၢ်လီၤဂာ်ဖိသးအီၤနုၤ, No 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 no, အဘျုးတအိၣ် no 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 no, ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘါယွၤသး, ဒိၣ်ထီၣ်လၢတၢ်ကိးမံၤဒဲး, သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ်, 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 ဒိၣ်ထီၣ်ကိးနံၤ, ဒိၣ်ထီၣ်, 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 ဒိၣ်ထီၣ်ကိးနံၤ. တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ဟါလၢအဂ့ၤကိးဂၤဒဲးလီၤ. တၢ်ဘျုးလီၤ. သးခုစံးဘျုးကစၢ်ယွၤဒိၣ်မး. ပူၤကွံာ်တနွံ ခီဖျိလၢပမၤတၢ်အိၣ်ဖှိၣ်မုၢ်နံၤအဃိဒီး ပတၢ်အီၤန့ၣ်ဘၣ်ဆၢဘၣ်တီၢ်ဒီး ပကီၢ်စီထံ ဝဲၤကျိၤလၢသးစၢ်တၢ်မၤဂီၢ်မုၢ်နံၤ ဘၣ်ဆၣ်သနာ်က့ဒီး ဒ်ပမ့ၢ်ကရၢတဖုလၢပဘၣ်ထွဲဒီးပကီၢ်လၢအမ့ၢ်ဝဲဒၣ်ကီၢ်စီထံအဃိန့ၣ်ဒီး တနွံညါအံၤ ပကဟံးက့ၤတၢ်ဆၢကတီၢ် လၢပဝဲသူၣ်ဘီၣ်သးစၢ်သ့ၣ်တဖၣ် ပကမၤလၤကပီၤသကိး ပကီၢ်စီထံ ဝဲၤကျိၤလၢသးစၢ်တၢ်မၤဂီၢ်မုၢ်နံၤ ခီဖျိလၢတနံၤညါအံၤ ပသူၣ်ဘီၣ်သးစၢ်ပဟံးန့ၢ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. အဃိဒီး ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် တနီၤနီၤ ပသ့ၣ်ညါလီၤ. ဘူၣ်သကိးဘါသကိးတၢ်လၢတၢ်လီၢ်အယံၤလၢထံဂၤကီၢ်ဂၤ မ့ၢ်ဝဲဒၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ် ဂီၤခီ ဂီၤထၢၣ်သၢအဆၢကတီၢ်, တနီၤနီၤန့ၣ်ကမ့ၢ်ဝဲဒၣ်လၢ မုၢ်ထူၣ်မုၢ်ဆါခီအဆၢကတီၢ်, ဒီးပဝဲလၢပအိၣ်လၢထံဆၢကီၢ်ဆၢဒီးထံလီၢ်ကီၢ်ပူၤသ့ၣ်တဖၣ်ဒုန့ၣ် မ့ၢ်ဝဲဒၣ် ဟါလီၤခီအဆၢကတီၢ်န့ၣ်လီၤ. အဃိဒီး ပဆၢဂ့ၤဆၢဝါလိာ်သကိးပသး ကိးဒံနီၢ်ဂၤဒဲး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးတနီၤနီၤစ့ၢ်ကီးကမ့ၢ်ဝဲဒၣ်မုၢ်နၤခီအဆၢကတီၢ်လံ. အဃိဒီးပဆၢဂ့ၤဆၢဝါလိာ်သကိးပသး လၢနၤလၢအဂ့ၤကိးဂၤဒဲးန့ၣ်လီၤ. မ်သုကဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါန့ၣ် ဘၣ်လၤသုဝဲကိးဂၤဒဲးထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ တချုးလၢပစးထီၣ်ဒ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤဒံးဘၣ်န့ၣ်ဒီး ပမ့ၢ်က့ၤဖးကွၢ်လၢကစၢ်အကလုၢ်ကထါန့ၣ် ကစၢ်အကလုၢ်ကထါသိၣ်လိပှၤ လၢပကဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. လံာ်ထါစံးထီၣ်ပတြၢၤ 103 အဆၢဖိ 1, 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ဒ်န့ၣ်အသိးလီၤ. ပမ့ၢ်ကွၢ်လၢလံာ်စီဆှံအသီ 1 သ့းစၤလနံ အဆၢဒိၣ် 5, 18, ပကဘၣ်စံးထီၣ်ပတြၢၤယွၤလၢတၢ်ခဲလၢာ်အပူၤန့ၣ်လီၤ. အဃိဒီး တဟါညါအံၤ ပတစံးထီၣ်ပတြၢၤကစၢ်ယွၤဒ်တဖျ့ဘၣ်. ပကဘၣ်စံးထီၣ်ပတြၢၤကစၢ်ယွၤလီၤ. ပှၤလၢအစံးထီၣ်ပတြၢၤကစၢ်ယွၤဒီး ပှၤလၢတစံးထီၣ်ပတြၢၤကစၢ်ယွၤအတၢ်အိၣ်မူန့ၣ် လီၤဆီ လီၤဆီဒိၣ်မးန့ၣ်လီၤ. အဃိဒီး တနံၤညါအံၤ ပကစံးထီၣ်ပတြၢၤသုကစၢ်ယွၤ လၢမ့ၢ်ဝဲဒၣ် ကစၢ်ယွၤ လၢကြၢးဒီးတၢ်စံးထီၣ်ပတြၢၤဒီး ကြၢးဒီးတၢ်မၤလၤကပီၤအဃိန့ၣ်လီၤ. အဃိဒီး ပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး လၢပကဟဲထီၣ်လၢတၢ်ဖီခိၣ်ဖဲအံၤ လၢပကစံးထီၣ်ပတြၢၤသကိးကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးတၢ်သးဝံၣ်ခံယုၢ် လၢတဟါညါပကစံးထီၣ်ပတြၢၤကစၢ်ယွၤ ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. တၢ်သးဝံၣ်အဆိကတၢၢ်တယုၢ်မ့ၢ်ဝဲဒၣ် သးတၢ်အုၣ်ကီၤန့ၣ်လီၤ. သးတၢ်အုၣ်ကီၤ ပကသးဝံၣ်အီၤ ဒီးပကစံးဘျုးကစၢ်ယွၤ လၢအမ့ၢ်ဝဲဒၣ် ပသးတၢ်အုၣ်ကီၤ လၢအၢၣ်လီၤတၢ်ဒီးပှၤလၢလၢပှဲၤပှဲၤ လၢတၢ်မူထူယိာ်အဂ့ၢ်အကျိၤန့ၣ်လီၤ. အဃိဒီး အလီၢ်အိၣ်ဆၢခဲလၢပကစံးဘျုးကစၢ်ယွၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး မ့တမ့ၢ်လၢတၢ်ဂ့ၢ်ကီခဲအိၣ်လၢ ပကဂဲၤဆၢထၢၣ်လၢ ပတၢ်ဆူးတၢ်ဆါသ့ၣ်တဖၣ်အဃိန့ၣ် ပဃ့ကညးဘၣ်လၢ ပကဂဲၤဆၢထၢၣ်တစိၢ်ဖိ လၢတၢ်စံးထီၣ်ပတြၢၤက့ၤကစၢ်ယွၤ ဒီးလၢတၢ်မၤလၤကပီၤကစၢ်ယွၤအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဃုထၢဆူတၢ်လီၢ်အသီ, ကသ့စီဆှံနၢ်ပှဲၤက့ၤပှၤ, တၢ်တၢ်အုၣ်ကီၤ လၢနၤ, တၢ်တၢ်အုၣ်ကီၤ လၢနၤ. တၢ်သးဝံၣ်ခံယုၢ်တယုၢ် ဒီးအကတၢၢ်တယုၢ်, အကမ့ၢ်ဝဲဒၣ်ပဝဲ သရၣ်စၢပှ့ၤအတၢ်သးဝံၣ်န့ၣ်လီၤ. တၢ်သးဝံၣ်အခိၣ်တီစံးဘၣ်ပှၤ ထဲယွၤ, ထဲယွၤ, ပအိၣ်မူလၢပတၢ်ဒၣ်ပဝဲတသ့ဘၣ်. ပကဘၣ်အိၣ်မူဒ်ပကစၢ် အဝဲဒၣ်သိၣ်လိပှၤ ဒ်အကလုၢ်ကထါစံးပှၤအသိးန့ၣ်လီၤ. အဃိဒီး တဟါညါအံၤ လၢပတၢ်ပာ်သးတဖျၢၣ်ဃီန့ၣ်ဒီး ပကတီၢ်လီၤသကိးလၢကစၢ်အခီၣ်ထံးမဲာ်ညါ, ပကအးလီၤပတၢ်အိၣ်မူသ့ၣ်တဖၣ်လၢကစၢ်ယွၤအစုပူၤ, ဒီးပကအၢၣ်လီၤပသးဒီးပကစၢ် ဒ်ကစၢ်အကလုၢ်ကထါအသိး ယကမူယဲၤ, ဒီးယကလဲၤတၢ် ဒ်အဝဲဒၣ်ဆှၢယၤအသိး, တၢ်သးဝံၣ်ဖိခိၣ်တီမ့ၢ်ဝဲဒၣ် ထဲယွၤ, လၢသးတဖျၢၣ်ဃီ ပကစံးထီၣ်ပတြၢၤကစၢ်ယွၤ. တၢ်လီၢ်ခံအလီၢ်တအိၣ်ဘၣ်, ပကျဲအိၣ်ဝဲလၢနမဲာ်ညါ, နကလုၢ်ကထါ ဒုးထွဲပခီၣ်ခါ, မၤပူၤမၤဖျဲးန့ၢ်ပှၤ, တၢ်စံၣ်ညီၣ်တၢ်မ့ၢ်တၢ်တီ, မ့ၢ်ဝဲနတၢ်သူၣ်ခုသးညီ, တၢ်နးတၢ်ဖှီၣ်အါ မၤကဆှီပသး, ပစံးထီၣ်ပတြၢၤနၤ, အဝဲန့ၣ်ယွၤမ့ၢ်ဝဲလီၤ, ပဒိၣ်ပှၤအိၣ်လီၤစိၤလီၤတီၤ, ပတၢ်မ့ၢ်တၢ်တီတၢ်စံးဘၣ်, ပကန့ၢ်ပသးလၢယွၤ. တၢ်လီၢ်ခံ, တၢ်လီၢ်ခံအလီၢ်တအိၣ်ဘၣ်, ပကျဲအိၣ်ဝဲလၢနမဲာ်ညါ, နကလုၢ်ကထါ ဒုးထွဲပခီၣ်ခါ, မၤပူၤမၤဖျဲးန့ၢ်ပှၤ, တၢ်စံၣ်ညီၣ်တၢ်မ့ၢ်တၢ်တီ, မ့ၢ်ဝဲပတၢ်သူၣ်ခုသးညီ, တၢ်နးတၢ်ဖှီၣ်အါ မၤကဆှီပသး, ပစံးထီၣ်ပတြၢၤနၤ, မ့ၢ်ဒ်ယွၤမ့ၢ်ဝဲဒီး, ပဒိၣ်ပှၤအိၣ်လီၤစိၤလီၤတီၤ, အတၢ်မ့ၢ်တၢ်တီတၢ်စံးဘၣ်, ပကန့ၢ်ပသးလၢယွၤ, အဝဲန့ၣ်ယွၤမ့ၢ်ဝဲဒီး, ပဒိၣ်ပှၤအိၣ်လီၤစိၤလီၤတီၤ, အတၢ်မ့ၢ်တၢ်တီတၢ်စံးဘၣ်, ပကန့ၢ်ပသးလၢယွၤ, ထဲယွၤတဂၤ. ပၢ်သးဘိယွၤဧၢ, တၢ်ဘျုးလီၤ. စံးဘျုးဘၣ်က့ၤနဘျုးနဖှိၣ်ဒိၣ်မး, မုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ, နကတဲာ်ကတီၤနဟ့ၣ်ကဒီးပှၤတၢ်ဆၢကတီၢ် လၢပကအိၣ်ဘၣ်လၢနခီၣ်ထံးမဲာ်ညါဒ်အံၤအဃိန့ၣ် တၢ်ဘျုးလီၤ. အခဲအံၤတချုး ပနၢ်ဟူနကလုၢ်ကထါ ပကတိၤဘၣ်တၢ်ဒီးနၤခီဖျိတၢ်ထုကဖၣ်ဒီး, ပအိၣ်ဒီးတၢ်သးဝံၣ်စံးထီၣ်ပတြၢၤက့ၤနၤ လၢတၢ်သးဝံၣ်ခံယုၢ်အံၤ ပသးဝံၣ်အီၤဝံၤလံ. ဘၣ်ဆၣ်သနာ်က့န့ၣ်ဒီး သုတဝံၤဝဲဖဲအံၤတဂ့ၤ. မ့မ့ၢ်တခီအဖျၢၣ်ဖိသ့ၣ်တဖၣ်န့ၣ် ကကတိၤက့ၤတၢ်ဒီးပှၤ, ဒီးအဖျၢၣ်ဖိသ့ၣ်တဖၣ်န့ၣ် ကအိၣ်တီၢ်လၢပသးကံၢ်ပူၤ ကကဲထီၣ်က့ၤသးအတၢ်ဂံၢ်တၢ်ဘါအဂီၢ်န့ၣ်, ဆိၣ်ဂ့ၤပှဲၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတဟါညါအံၤပှၤလၢမၤသကိးတၢ်လၢတၢ်ဒ့တၢ်အူတၢ်သွံၣ်သးဆၢ, ပသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ဒီးပဝဲမိၢ်ပၢ်ခဲလၢာ်လၢသူၣ်ဝံၣ်သးဆၢသကိးတၢ်, နကဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်ကလီၤဘၣ်လၢအဝဲသ့ၣ်တဖၣ်အလိၤအဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤစ့ၢ်ကီးဒ်မုၢ်တဟါညါအံၤ ပတၢ်ဘူၣ်တၢ်ဘါ ပအၢၣ်လီၤဆိတၢ်ခဲလၢာ်လၢနခီၣ်ထံးမဲာ်ညါ, ကစၢ်ကလုၢ်ကထါ တၢ်မ့ၢ်တၢ်တီ တၢ်ထုကဖၣ် တၢ်သူၣ်ဝံၣ်သးဆၢ ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲး, နကဆိၣ်ဂ့ၤအိၣ်ဒီးအဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးဒ် ယွၤပှၤဂီၢ်မုၢ်လၢဟဲဒီးဘူၣ်သကိးဘါသကိးယွၤ လၢတၢ်လီၢ်စီဆှံပူၤမ့ၢ်ဂ့ၤ, ဘူၣ်သကိးဘါသကိးယွၤလၢကလံၤကျါတဂၤဒီးကိးဒံနီၢ်ဂၤဒဲး, နကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ် အိၣ်ဒီးအသိးန့ၣ်တက့ၢ်. တၢ်ဟဲဒီးတၢ်က့ၤကမ့ၢ်တၢ်လၢလီၤဆီ ကပှဲၤက့ၤဒီးတၢ်သူၣ်ခုသးခုလၢပှဲၤကသ့အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. စဲးဖီကဟၣ် တၢ်ပီးတၢ်လီ မ့ၣ်အူဖးဆါတၢ်ခဲလၢာ် လၢတၢ်ကသူအီၤဆွဲအီၤကလဲၤသးဂ့ၤဂ့ၤဘၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပာ်လီၤက့ၤတၢ်ခဲလၢာ်လၢကစၢ်စုပူၤလီၤ. ဆိၣ်ဂ့ၤဒီးမၤစၢၤပှၤပၢဒီးပၢၤက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ်ပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. မ်ကစၢ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး ထူထူတီတီန့ၣ်တက့ၢ်. ဟ့ၣ်လီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤ ပပုၢ်ဒ့မုၣ် သရၣ်မုၣ်ဘှ့ၣ်ထူ စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပကလဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဆၢကတီၢ်န့ၣ်လီၤ. ဒီးတၢ်အဆိကတၢၢ်ဒီး ပကရူၢ်သကိးပကျဲးစၢးကရၢမိထိၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ဒီးခဲအံၤတၢ်အဆိကတၢၢ်ဒီး ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤလၢ ပုၢ်ဒ့မုၣ်ဟ့ၣ်ဘျုးသီန့ၣ်ဒီးသကိးန့ၣ်လီၤ. လၢတၢ်အဲၣ်တၢ်ကွံ ဟ့ၣ်လိာ်ပစု လဲၤသကိးဆူညါယွၤအဘီအမုၢ်. တၢ်ကူၣ်ဘၣ်ကူၣ်သ့ တၢ်လၢယွၤဟ့ၣ်ပှၤ ဆိကမိၣ်ထီၣ်ယွၤဘီမုၢ်အဂီၢ် ဘၣ်ယွၤကိးအဂၤ ပမ့ၢ်ယွၤအပှၤ ဃုထၢသ့ၣ်တဖၣ် မၤတၢ်လၢတၢ်ဒိၣ်ထီၣ်ထီၣ်အဂီၢ် တၢ်ကီခဲမ့ၢ်အိၣ် တဂၤပကျဲဘၣ်ဆၣ် သ့ၣ်ညါလၢယွၤအိၣ်ဒီးပှၤ ပပျံၤတၢ်လီၤဧါ ထံၣ်သ့ၣ်ညါ မူဒါဒီးခွဲးယာ် လၢပကမၤအၢတၢ်မၤ ညါယွၤအဘီအမုၢ်. တၢ်ကူၣ်ဘၣ်ကူၣ်သ့, တၢ်လၢယွၤဟ့ၣ်ပှၤ, ဆိကမိၣ်ထီၣ်ယွၤအဘီအမုၢ်အဂီၢ်, တၢ်ယၤကိာ်အဂၤ, မ့မ့ၢ်ယွၤအပှၤ, ဃုထၢသ့ၣ်တဖၣ်, မၤတၢ်လၢတၢ်ဒိၣ်ထီၣ်ထီၣ်အဂီၢ်, တၢ်ကိးကဲမ့ၢ်အိၣ်, တၢ်ဃါပူၤကျဲဘၣ်ဆၣ်, သ့ၣ်ညါလၢယွၤအိၣ်ဒီးပှၤ, ပမ့ၢ်တၢ်လီၤအဂၤ, ထံၣ်သ့ၣ်ညါ, မူဒါဒီးကဲယၤ, လၢပကမၤအၢတၢ်မၤ, တၢ်ကိးကဲမ့ၢ်အိၣ်, တၢ်ဃါပူၤကျဲဘၣ်ဆၣ်, သ့ၣ်ညါလၢယွၤအိၣ်ဒီးပှၤ, ပမ့ၢ်တၢ်လီၤအဂၤ, ထံၣ်သ့ၣ်ညါ, မူဒါဒီးကဲယၤ, လၢပကမၤအၢတၢ်မၤ, ထံၣ်သ့ၣ်ညါ, မူဒါဒီးကဲယၤ, လၢပကမၤအၢတၢ်မၤ. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤဒီးပကလဲၤလၢတၢ်ဖးခီဆၢလံာ်စီဆှံန့ၣ်လီၤ. ဒီးပှၤလၢကဖးခီဆၢလံာ်စီဆှံ ဒီးပှၤလၢကတီခိၣ်ရိၣ်မဲန့ၢ်ပှၤန့ၣ် မ့ၢ်ဝဲဒၣ်ပဒုမုၣ်ထူထူဖီန့ၣ်လီၤ. ပကဖးခီဆၢသကိးလံာ်စီဆှံဖဲထါတၢ်ဂ့ၢ်အလီၢ်ခံ နီၣ်ဂံၢ် 8, ပှၤသူၣ်စၢ်တၢ်ဘီၣ် နီၣ်ဂံၢ် 8, ပှၤသူၣ်စၢ်တၢ်ဘီၣ်. ပကဖးခီဆၢဆိသကိးလၢလံာ်စီဆှံအလီၢ်လံၤတခီပၤ. ဒီးတၢ်ကမၤအသးလၢအလီၢ်ခံန့ၣ်, ယွၤစံးဝဲ, ယကလူလီၤဂာ်လီၤယသးလၢကယဲၢ်တၢ်ညၣ်ခဲလၢာ်အလိၤ. ဖိသၣ်ခွါဧၢ, လၢနဖိသၣ်ခွါအဖၢမုၢ်ဒီးသးခုတက့ၢ်, ဒီးမၤမုာ်နသးလၢနဖိသၣ်ခွါအမုၢ်နံၤအတီၢ်ပူၤ. လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသး, လၢဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ဖဲပျံၤစ့တထီၣ်တဲာ်ဒံးဘၣ်ဒီး, တလၢထူတသ့ၣ်ဖးဒံးဘၣ်, ဒီးဖဲအထံစဲၤတဟးဂီၤဒံးဘၣ်လၢထံထီၣ်ပၢၢ်, ဒီးစဲးတဟးဂီၤဒံးဘၣ်ဖဲထံပူၤအဃၢၤဘၣ်. တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်, ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. လံာ်စီဆှံအသီ, မၤသးဒ်န့ၣ်ဒီးယဖိဧၢ, အိၣ်ဒီးနဂံၢ်ဆူၣ်ထီၣ်နဘါဆူၣ်ထီၣ်လၢတၢ်ဘျုးတၢ်ဖှိၣ်လၢအအိၣ်လၢယ့ၣ်ၡူးခရံာ်အပူၤတက့ၢ်. နဲဒၣ်အံၤ မ်နသုတဒုးမၤတရီတပါနၤလၢနသးစၢ်အဃိ, လၢပှၤနီတဂၤတဂ့ၤ, မ့မ့ၢ်မ်နကဲလၢတၢ်အဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ဒီးတုၤအဟးထီၣ်ဝဲဆူကျဲပူၤ, ဒီးပှၤတဂၤဟဲဃ့ၢ်ဆူအအိၣ်, ဒီးချံလီၤအခီၣ်, သရၣ်လၢအဂ့ၤဧၢ, ဒ်သိးယကန့ၢ်ဘၣ်သါတၢ်မူအထူအယိာ်ဒီး, ယဘၣ်မၤတၢ်မနုၤတမံၤလဲၣ်. တၢ်မၤလိာ်တဖၣ်နသ့ၣ်ညါလံ, မၤသံပှၤကညီတဂ့ၤ, အၢဘၢမါအဲၣ်ဘၢဝၤတဂ့ၤ, ဃုာ်တၢ်တဂ့ၤ, အူနသးတၢ်ကတိၤကဘျံးကဘျၣ်တဂ့ၤ, လီအီၣ်ပှၤဂၤအတၢ်တဂ့ၤ, ယူးယီၣ်နမိၢ်ဒီးနပၢ်တက့ၢ်. ပကဖးသကိး. ဒီးယ့ၣ်ၡူးကွၢ်အီၤ, ဒီးအဲၣ်အီၤ, ဒီးစံးဘၣ်အီၤ, နတလၢတပှဲၤဘၣ်အိၣ်တမံၤလီၤ. ဖဲဒၣ်နတၢ်အိၣ်တဖၣ်န့ၣ် လဲၤစးကွံာ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဒီးဟဲပှ့ၤယခံတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤပကနၢ်ဟူဘၣ်တၢ်သးဝံၣ်လၢ Praise and Worship Leader အခါန့ၣ် ကအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. ဒီးအဆိကတၢၢ်ဒီး ပှၤလၢကလူၤထီၣ်ဆိန့ၢ်ပှၤတၢ်မၤဘူၣ်လၢပပူၤ Precious န့ၣ်လီၤ. ပကလုၢ်ထီၣ်တၢ်မၤဘူၣ်. အိၣ်လၢမူခိၣ်ပသးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဟဲဘူၣ်ထီၣ်ဘါထီၣ်ဘၣ်နၤအဃိ တၢ်ဘျုးဒိၣ်မးလီၤ. ပဟဲဘူၣ်ထီၣ်ဘါထီၣ်နၤတဘျီညါအံၤ ပဟဲစိာ်စ့ၢ်ကီးတၢ်မၤဘူၣ်ဖိတဆံးတက့ၢ်လီၤ. မ့ၢ်ဆံးမ့ၢ်စၢ်ဘၣ်ဆၣ်မၤကဆှီဒီးသုလၢ်ဘၣ်အီၤလၢနဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်ဆူဖိလၢအဟ့ၣ်တၢ်ကိးခီဒၢတက့ၢ်. လၢခရံာ်မံၤအဃိပဃ့နၤလီၤ ပၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤပကနၢ်ဟူဘၣ်တၢ်တဲအမုာ်လၢပပူၤ victory န့ၣ်လီၤ. ဟါလၢအဂ့ၤကိးဂၤဒဲး, ဟါဒီးဆၢကတီၢ်နၤအံၤ တၢ်တဲအခိၣ်တီန့ၣ်မ့ၢ်ဝဲ ဒီပုၢ်ဝဲၢ်ခံဂၤဒီးကသ့ၣ်ခံဒုအဂ့ၢ်န့ၣ်လီၤ. လၢပျၢၤသဝီလၢပှၤကိးအီၤအမံၤဒိၣ်မးဒီးအိၣ်ဝဲတဖျၢၣ်န့ၣ်လီၤ. ဖဲန့ၣ်ဖိၣ်ဃဲဖိ ဒီပုၢ်ဝဲၢ်အိၣ်ဝဲခံဂၤန့ၣ်လီၤ. တချုးအမိၢ်အပၢ်သံန့ၣ် ပာ်တ့ၢ်န့ၢ်အီၤအဝဲသ့ၣ်ကသ့ၣ်တဂၤတဒုဆူၣ်ဆူၣ်န့ၣ်လီၤ. အဝဲၢ်မ့ၢ်ပှၤလၢအသးချ့, ဒီးအပုၢ်မ့ၢ်ပှၤလၢအသးဂ့ၤလီၤ. အပုၢ်တဂၤအဲၣ်အကသ့ၣ်ဒိၣ်မးလီၤ. ဒုးအီၣ်ဝဲအစှၤဂ့ၤဘၣ်ဘၣ်ဒီး တတီၢ်ဝဲနီတဘီဘၣ်. အကသ့ၣ်အဲၣ်အီၤဒိၣ်န့ၢ်မးလီၤ. မ့မ့ၢ်အဝဲၢ်တဂၤ အကသ့ၣ်န့ၣ်ဒုးဝဲတခီခီတီၢ်ဝဲတခီခီအဃိ အကသ့ၣ်တအဲၣ်အီၤဘၣ်. ဘၣ်တနံၤပှၤဒီပုၢ်ဝဲၢ်ခံဂၤအံၤ ဒိးထီၣ်အကသ့ၣ်ဒီးလဲၤဆူဝ့ၢ်ပူၤ ဒ်သိးအကပှ့ၤတၢ်န့ၣ်လီၤ. ဖဲအဝဲသ့ၣ်ဟဲက့ၤကဒါက့ၤ ဒီးဖဲအခီဂာ်ပှၤယိာ်အခါန့ၣ် အဝဲသ့ၣ်ဒုးအိၣ်ဘှံးအကသ့ၣ်ဒီး ဒုးအီၣ်ဝဲအစှၤန့ၣ်လီၤ. ဖဲအဝဲသ့ၣ်အိၣ်ဘှံးအခါ နၢ်ဟူတၢ်ကလုၢ်ဖးဒိၣ်, ဒီးအဝဲသ့ၣ်ကွၢ်တရံးအလီၢ်ခံ, ဒီးထံၣ်ဘီၣ်သိၣ်တဒုကညီၤတၢ်လီၤ. ဒီးအဝဲသ့ၣ်ပျံၤတၢ်ဒိၣ်မး, တုၤအခီၣ်လ့ၢ်ခိၣ်ကနီၣ်ဘၣ်အသးန့ၣ်လီၤ. အဝဲသ့ၣ်မုၢ်လၢ်ဝဲလၢဘီၣ်သိၣ်အံၤကဃ့ၢ်ကွံာ်န့ၣ်လီၤ. ဘၣ်ဆၣ်ဘီၣ်သိၣ်စံၣ်ပီၤအဝဲသ့ၣ်ဒီး ဘၣ်ကနိဒီးဘီၣ်သိၣ်န့ၣ်လီၤ. ဖဲဘီၣ်သိၣ်ဒိလီၤအပုၢ်အဆၢကတီၢ် အဝဲၢ်ဒိလီၤတဲာ်ဘီၣ်သိၣ်, ဒီးဖဲဘီၣ်သိၣ်တရံးဒီးလီၤက့ၤအဝဲၢ်န့ၣ် အပုၢ်နုာ်လီၤတီၢ်ဘီၣ်သိၣ်လီၤ. အဃိအဝဲသ့ၣ်လီၤဘှံးဒိၣ်မး, ဒီးကိးထီၣ်လၢအကလုၢ်ဖးဒိၣ် မၤစၢၤမၤစၢၤန့ၣ်လီၤ. ဖဲအပုၢ်အကသ့ၣ်နၢ်ဟူအကစၢ်ဃ့တၢ်မၤစၢၤန့ၣ် အဝဲသ့ၣ်ညါလၢအကစၢ်ဘၣ်ကီဘၣ်ခဲအဃိ လဲၤဃ့ၢ်ဆူအကစၢ်အအိၣ်, ဒီးမၢအဒိးထီၣ်အီၤလၢအပျိၢ်လိၤဝံၤဃ့ၢ်ကွံာ်ဝဲန့ၣ်လီၤ. အဝဲၢ်တဂၤမုၢ်လၢ်ဝဲလၢအကသ့ၣ်ကမၤစၢၤအီၤလီၤ. ဘၣ်ဆၣ်အကသ့ၣ်တဒုတခီ ဘၣ်ယိၣ်ဝဲလၢအကစၢ်ကတီၢ်အီၤအဃိ တမၤစၢၤအီၤလၢၤဘၣ်, ဒီးဃ့ၢ်ကွံာ်ဝဲန့ၣ်လီၤ. ဒ်လံာ်စီဆှံတတီၤစံးဝဲ မးသဲအဆၢဒိၣ် 7 အဆၢဖိ 12, မၤသးဒ်န့ၣ်ဒီး ဖဲဒၣ်တၢ်လၢသုဆှၢလၢပှၤကညီကမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤပှၤလၢကဖးထီၣ်န့ၢ်ပှၤလံာ်စီဆှံလၢတၢ်ကစီၣ်အဂီၢ် ဒီးကီၢ်ဒီးန့ၢ်ပှၤထါသးဝံၣ်လၢပပူၤဒ့မုၢ်ဆၢဂ့ၤသီ, ဒီးမ့ၢ်ဝံၤဒီးပှၤလၢကတီခိၣ်ရိၣ်မဲန့ၢ်ပှၤလၢထါသးဝံၣ်တဘျီညါအံၤ, ဒီးမ့ၢ်ဝဲဒၣ်ပပူၤသရၣ်လါဒိၣ်ထူန့ၣ်လီၤ. ဝံဒၤနံးယ့လးအဆၢဒိၣ် 6 ဆၢဖိ 23, ဒုးနုာ်တုၤဆူစီၤပၤသးခုလၢအသးကံၢ်ပူၤ, ဒီးမၤလိာ်ဝဲလၢပှၤကစဲးထီၣ်က့ၤစီၤဒၤနံးယ့လးလၢတၢ်ပူၤလီၤ. ဒီးတၢ်စဲးထီၣ်က့ၤစီၤဒၤနံးယ့လးလၢတၢ်ပူၤ, ဒီးတၢ်မၤအၢအီၤတအိၣ်ဘၣ်လၢအလိၤနီတမံၤဘၣ်. အဂ့ၢ်ဒ်အံၤ, သန့ၤအသးလၢအကစၢ်လီၤ. ခဲအံၤပကသးဝံၣ်သကိး ထါသီ 182 တၢ်အဲၣ်အုၣ်က့ၤခီၣ်က့ၤယၤ, ထါသီ 182 တၢ်အဲၣ်အုၣ်က့ၤခီၣ်က့ၤယၤ, ပမ့ၢ်ထံၣ်ဒီးပဂဲၤဆၢထၢၣ်သးဝံၣ် ကိးဆၢန့ၣ်တက့ၢ်. တၢ်ဘျုး. တၢ်ဒဲးဘးယိာ်လုၢ်ဘၢယၤ, ယံၤဒီးပီၣ်လဲၣ်ကခိၣ်, တိာ်ဖိးက့ၤယဲၢ်တသ့လၢ တၢ်ဒဲးဘးအၢဒီးဒိၣ်, ဘၣ်ဆၣ်တၢ်ယိာ်အကစၢ် နၢ်ဟူယကိာ်သတြီၤ, လၢတၢ်သံပူၤထုးထီၣ်က့ၤယၤဒီးအုၣ်ခီၣ်, ယွၤအတၢ်အဲၣ် အုၣ်ခီၣ်က့ၤယၤ, ဖဲတၢ်မၤစၢၤတအိၣ် အုၣ်ခီၣ်က့ၤယၤ, ယွၤအတၢ်အဲၣ် အုၣ်ခီၣ်က့ၤယၤ, ဖဲတၢ် မၤစၢၤတအိၣ် အုၣ်ခီၣ်က့ၤယၤ ယဟ့ၣ်အီၤယသးဒီဖျၢၣ်, ထီဘိကဟံးဃာ်အီၤ, ထီဘိကအိၣ်လၢအဃၢၤ, ထီဘိပတြၢၤက့ၤအီၤ, တၢ်အဲၣ်လၢအဒိၣ်ထဲအံၤ, ကြၢးသးဝံၣ်မုာ်ထီၣ် လၢသးတီနီၣ်တၢ်အဲၣ်ပူၤ ကြၢးမၤစၢၤအီၤ, ယွၤအတၢ်အဲၣ် အုၣ်ခီၣ်က့ၤယၤ, ဖဲတၢ်မၤစၢၤတအိၣ် အုၣ်ခီၣ်က့ၤယၤ, ယွၤအတၢ်အဲၣ် အုၣ်ခီၣ်က့ၤယၤ, ဖဲတၢ်မၤစၢၤတအိၣ် အုၣ်ခီၣ်က့ၤယၤ. ပှၤကွၢ်ဆၢၣ်မဲာ်တၢ်ဒဲးဘး, ယ့ၣ်ၡူးခီၣ်က့ၤသ့, အတၢ်အဲၣ်ကဆိးထီၣ်နၤ, လၢပီၣ်လဲၣ်ယိာ်ပူၤစ့ၢ်, လၢပီၣ်ဒီးပီၣ်လဲၣ်စ့ၢ်ကီး, ယူၢ်ထီၣ်ယ့ၣ်ၡူးအမံၤ အတၢ်အုၣ်က့ၤခီၣ်က့ၤနၤတုၤလိာ်ခဲအံၤ, ယွၤအတၢ်အဲၣ် အုၣ်ခီၣ်က့ၤယၤ, ဖဲတၢ်မၤစၢၤတအိၣ် အုၣ်ခီၣ်က့ၤယၤ, ယွၤအတၢ်အဲၣ် အုၣ်ခီၣ်က့ၤယၤ, ဖဲတၢ်မၤစၢၤတအိၣ် အုၣ်ခီၣ်က့ၤယၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဟံၣ်သးအစုပူၤ လၢကဟ့ၣ်ခီဟ့ၣ်နီၤလူၤအီၣ်လိပှၤလၢကစၢ်အကလုၢ်ကထါန့ၣ်လီၤ. တဟါညါအံၤကစၢ်အကလုၢ်ကထါတတီၤ ဒ်မ့ၢ်ကပပုၢ်ဒ့မုၣ်ဖးဖျါထီၣ်တ့ၢ်လံ. ဖဲလံာ်ဒၤနံးယ့လးအဆၢဒိၣ် 6 အဆၢဖိ 23, လံာ်ဒၤနံးယ့လးအဆၢဒိၣ် 6 အဆၢဖိ 23 န့ၣ်လီၤ. ကစၢ်အကလုၢ်ကထါတၢ်ကွဲးအသးအသိးန့ၣ်ဒီး ယပာ်လီၤယဲတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် စီၤဒၤနံးယ့လးပူၤဖျဲးလံ. စီၤဒၤနံးယ့လးပူၤဖျဲးလံ. မ့မ့ၢ်လၢပယီၤကျိာ်န့ၣ် ဒံယေလ လွတ်မြောက်ပြီ. ယဖးဒၤနံးယ့လးအဆၢဒိၣ် 6 ဒီးတဆၢညါန့ၣ်ဒီး ယသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ် ဒ်စီၤဒၤနံးယ့လး အဝဲဒၣ်ထူၣ်ဖျဲး မ့တမ့ၢ်ဘၣ်ဒီးပူၤဖျဲး လၢတၢ်မၤအၢမၤသီအီၤ ဒ်အမ့ၢ်ဘၣ်တၢ်တ့ၢ်လီၤအီၤ လၢခ့ယုၢ်အပူၤဒီး ပူၤဖျဲးထီၣ်က့ၤအသိး, တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး လၢပအိၣ်လၢဖဲအံၤမ့ၢ်ဂ့ၤ, ပအိၣ်လၢထံဂုၤကီၢ်ဂၤမ့ၢ်ဂ့ၤ, ယနာ်သပှၢ်ကတၢၢ်လၢပကအိၣ်ဒီးတဂၤလၢ ပတၢ်ကီတၢ်ခဲ, ပတၢ်လဲၤခီဖျိ လၢအစၢဃာ်ပှၤ, လၢအဆီၣ်သနံးဃာ်ပှၤ တဂၤတမံၤတဂၤတမံၤန့ၣ်လီၤ. အဃိဒီး ဘၣ်သ့ၣ်သ့ၣ် ပဝဲလၢပအိၣ်လၢဖဲအံၤအကျါ အါတၢ်တၢ်တက့ၢ်, ပကဃုကျဲဒ်သိးဒီး ပကထူၣ်ဖျဲး မ့တမ့ၢ်ဘၣ်ဒီး ပကပူၤဖျဲး လၢတၢ်အၢတၢ်သီသ့ၣ်တဖၣ်အံၤအပူၤန့ၣ်လီၤ. အဃိဒီး တဟါညါအံၤ ပကဟံးန့ၢ်မၤလိသကိး စီၤဒၤနံးယ့လးအတၢ်အိၣ်မူ, ဒီးပကမၤလိအီၤဖုၣ်ဖုၣ်ဖိလီၤ. တၢ်ဂ့ၢ်အခိၣ်တီ, တၢ်ဂ့ၢ်အခိၣ်တီ ယကတဲကဒီးအသီတဘျီ, စီၤဒၤနံးယ့လးပူၤဖျဲးလံ. စီၤဒၤနံးယ့လးပူၤဖျဲးလံ. တၢ်နီၤဖးကအိၣ်ဝဲဒၣ်သၢဘီန့ၣ်လီၤ. တၢ်နီၤဖးတၢတဘီန့ၣ် စီၤဒၤနံးယ့လး ဒ်သိးဒီးအဝဲဒၣ်ကပူၤဖျဲး လၢတၢ်အၢတၢ်သီတမံၤအဂီၢ်န့ၣ် အဝဲဒၣ်တၢ်အဆိကတၢၢ်တမံၤနီၤ, တၢ်ဂ့ၢ်တၢတဘီ လၢပထံၣ်ဘၣ် ဒီးပဖးဘၣ်အတၢ်အိၣ်မူန့ၣ်မ့ၢ်တၢ်မနုၤလဲၣ်. တၢ်ကီတၢ်ခဲသ့ၣ်တဖၣ်အံၤန့ၣ် တထံၣ်ဝဲဒ်တၢ်ကီတၢ်ခဲဘၣ်. အန့ၣ်မ့ၢ်အတၢ်ဂံၢ်ဆူၣ်ဘါဆူၣ်နီၤ. တၢ်ကီတၢ်ခဲသ့ၣ်တဖၣ်န့ၣ် တထံၣ်ဝဲဒၣ် တပာ်ဝဲဒၣ်ဒ်တၢ်ကီတၢ်ခဲအဃိသတးန့ၣ်ဒီး ပထံၣ်ဘၣ်လၢအဝဲဒၣ်ပူၤဖျဲးန့ၣ်လီၤ. ပမ့ၢ်ကွၢ် စီၤဒၤနံးယ့လးမ့ၢ်ပှၤတဂၤလၢကူၣ်ဘၣ်ကူၣ်သ့, ကစၢ်ယွၤဟ့ၣ်အီၤ တၢ်ကူၣ်ဘၣ်ကူၣ်သ့ ဆံဆဲၣ်ဆး, တမ့ၢ်ပှၤကညီဟ့ၣ်အီၤဘၣ်, ကစၢ်ယွၤဟ့ၣ်အီၤ, ဒီးပမ့ၢ်က့ၤကွၢ်က့ၤလၢ ကီၢ်ဘၤဘူလိၣ်, တမ့ၢ်အထံကီၢ်ဘၣ်, အဝဲမ့ၢ်ဒၣ်ပှၤတမှံၤလီၤ, ဘၣ်လဲၤအိၣ်လၢဒ်ပှၤတမှံၤလီၤ, ဘၣ်ဆၣ်သနာ်က့လၢကီၢ်ဘၤဘူလိၣ် အဝဲပတမ့ၢ်တိၢ်န့ၢ်ပှၤအဆံးဘၣ်, အဝဲစ့ၢ်ကီး ဆရာကြီး လီၤ. စီၤဒၤနံးယ့လး အိၣ်လၢပှၤထံပှၤကီၢ်နာ်က့ မ့ၢ်ဝဲဒၣ် ဆရာကြီး တဂၤလီၤ. အဃိဒီး ဒ်အမ့ၢ်ဝဲဒၣ်သရၣ်ဖးဒိၣ်တဂၤ ပှၤကူၣ်ဘၣ်ကူၣ်သ့ဖးဒိၣ်တဂၤအသိးန့ၣ်ဒီး, တုၤမ့ၢ်နလဲၤအိၣ်လၢပှၤထံပှၤကီၢ် နမ့ၢ်ဖျဲး နမ့ၢ်ကူၣ်ဘၣ်ကူၣ်သ့န့ၣ် နဆိကမိၣ်သ့လီၤ. ပှၤလၢအဲၣ်ဒိးယူလီၤအီၤ, ပှၤလၢအဲၣ်ဒိးမၤလီၤပှီၢ်ကွံာ်အတၢ်လီၢ်တၢ်လၤ, ဒီးပှၤလၢအဲၣ်ဒိးမၤဟးဂီၤအတၢ်အိၣ်မူအိၣ်ဝဲဒၣ်အါမး ပသမၢအလီၢ်တအိၣ်ဘၣ်. အအံၤတလိၣ်ပကွၢ်ယံာ်ယံာ်ဘၣ်. ပမ့ၢ်ကွၢ်လၢပကပိာ်ကပၤ လၢတၢ်အိၣ်တၢ်ဆိးတၢ်အိၣ်သးသ့ၣ်တဖၣ်န့ၣ် ပသ့ၣ်ညါလီၤ. တုၤမ့ၢ်နမ့ၢ်ပှၤတဂၤလၢအစဲးနီၤန့ၣ် ပှၤကွၢ်နၤတလိၤဘၣ်. ပယီၤဖိတဲဝဲဒၣ် အတိုက်အခိုက် အမျိုးမျိုးရှိတယ်. ဘၣ်ဆၣ်သနာ်က့ဒီး အဝဲဒၣ်တပျံၤဝဲဘၣ်, အဝဲဒၣ်တပျံၤဝဲဘၣ်, တပျံၤဝဲဘၣ်. ပမ့ၢ်ကွၢ်လၢလံာ် 2 တံၤမသ့း အဆၢဒိၣ် 3 အဆၢဖိ 12, လံာ် 2 တံၤမသ့း အဆၢဒိၣ် 3 အဆၢဖိ 12 န့ၣ် ကစၢ်အကလုၢ်ကထါ ကတိၤတၢ်ဒီးပှၤဒ်လဲၣ်. 2 တံၤမသ့း အဆၢဒိၣ် 3 အဆၢဖိ 12 တဲဝဲဒၣ် ဒီးမ့ၢ်မးကယဲၢ်ပှၤလၢအသးအိၣ်လၢအကမူဝဲလၢတၢ်ယူးယီၣ်ယွၤလၢယ့ၣ်ၡူးခရံာ်အပူၤခဲလၢာ် ကဘၣ်တၢ်မၤနးမၤဖှီၣ်အီၤလီၤ. စီၤဒၤနံးယ့လးသ့ၣ်ညါဝဲ, မ့ၢ်လဲၤတၢ်လၢတၢ်မ့ၢ်တၢ်တီ မ့ၢ်လဲၤတၢ်ဒီးကစၢ်ယွၤန့ၣ် တၢ်သ့ၣ်တဖၣ်အံၤကဘၣ်လဲၤခီဖျိဝဲန့ၣ်သ့ၣ်ညါဝဲ. အဃိဒီး အဝဲဒၣ်တၢ်ပျံၤတၢ်ဖုးသ့ၣ်တဖၣ်အံၤန့ၣ် သ့ၣ်ညါဆိပာ်ပြီးသားလီၤ. အဃိဒီးတပျံၤဝဲဘၣ်, တဖုးဘၣ်လၢတၢ်မၤကွၢ်သ့ၣ်တဖၣ်အပူၤဘၣ်န့ၣ်လီၤ. ဆိုတော့ တၢ်လၢပမၤလိန့ၢ်တၢ်လၢစီၤဒၤနံးယ့လးအိၣ် လၢတၢ်ကီတၢ်ခဲအတၢ်ကွၢ်ဆၢၣ်မဲာ်အပူၤန့ၣ် မ့ၢ်တၢ်မနုၤလဲၣ်န့ၣ် သ့ၣ်ညါဝဲဒၣ် တၢ်ကီတၢ်ခဲ တၢ်မၤကွၢ်သ့ၣ်တဖၣ်လၢဘၣ်လဲၤခီဖျိဝဲသ့ၣ်တဖၣ်န့ၣ် မ့ၢ်ဒၣ်တၢ်အကံၢ်အလဲလီၤ. Sorry, မ့ၢ်ဒၣ်တၢ် ပကတဲလဲၣ် အကူသ့ၣ်တဖၣ်လီၤ, တၢ်အကူသ့ၣ်တဖၣ်လီၤ. မ့မ့ၢ်တၢ်အကံၢ်အလဲအီၤန့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. အဝဲဒၣ်သ့ၣ်ညါဝဲဒၣ်လီၤတံၢ်လီၤဆဲး. အဃိဒီးပကထံၣ်ဘၣ် စီၤပၤအိၣ်ဝဲဒၣ်သၢကလုာ်လၢပမ့ၢ်ဖးကွၢ်ဖဲန့ၣ်န့ၣ် တၢတကလုာ်န့ၣ်မ့ၢ်ဝဲဒၣ် စီၤပၤစီၤတၤရံယၤဝ့ၣ်, ခံခါတခါန့ၣ်မ့ၢ်ဝဲဒၣ် ခ့ယုၢ်, ခ့ယုၢ်န့ၣ် ဘၣ်တၢ်ပာ်အီၤဒ်အမ့ၢ် ဟီၣ်ခိၣ်အတၢ်ဖိတၢ်လံၤအစီၤပၤလီၤ. ဒီးသၢကလုာ်တကလုာ်လၢအမ့ၢ်ဝဲဒၣ်ကစၢ်ယွၤ လၢအမ့ၢ်ဝဲဒၣ်စီၤပၤခဲလၢာ်အစီၤပၤန့ၣ်လီၤ. စီၤပၤတၢတဂၤ တၤရံယၤဝ့ၣ် ဒ်အိၣ်ဒီးတၢ်သိၣ်တၢ်သီအဃိန့ၣ် ကဘၣ်မၤလၢပှဲၤဝဲဒၣ်အတၢ်သိၣ်တၢ်သီ ဒီးဒ်န့ၣ်အသိးလီၤ. စီၤပၤခံဂၤတဂၤ ခံခါတခါလၢအမ့ၢ်ဝဲဒၣ်ခ့ယုၢ်, ခ့ယုၢ်စ့ၢ်ကီး မ့ၢ်စီၤပၤလၢအိၣ်ဒီးဂံၢ်ဆူၣ်ဘါဆူၣ်, ခ့ယုၢ်သ့ၣ်တဖၣ်အံၤန့ၣ် မ့ၢ်ခ့ယုၢ်သ့ၣ်တဖၣ်လၢအ့ၣ်ဖီတၢ်, အ့ၣ်ဖီတၢ် လံာ်စီဆှံပာ်ဖျါဒၣ်လီၤတံၢ်လီၤဆဲးလီၤ. ဒီးသၢဂၤတဂၤလၢအမ့ၢ်ဝဲဒၣ် စီၤပၤခဲလၢာ်အစီၤပၤလၢကစၢ်ယွၤ လၢခံကတၢၢ် တၢ်ပူၤဖျဲးခဲလၢာ်ခဲဆ့ အခီၣ်ထံးခီၣ်ဘိပမ့ၢ်က့ၤကွၢ်က့ၤန့ၣ်ဒီး မ့ၢ်ဒၣ်တၢ်အကံၢ်အလဲလၢအမ့ၢ်ဝဲဒၣ်ကစၢ်ယွၤန့ၣ်လီၤ. အဃိဒီး အဝဲဒၣ်တအိၣ်မူဒ်တၢ်ဘၣ်အသးဘၣ်, တအိၣ်မူဝဲဒၣ်လၢတၢ်ပျံၤတၢ်ကီတၢ်ခဲသ့ၣ်တဖၣ်အပူၤဘၣ်. အဝဲဒၣ်အိၣ်မူလၢတၢ်ပျံၤယွၤ ဒီးတၢ်တိၢ်န့ၢ်ကစၢ်ယွၤအတၢ်မၤလိာ်သ့ၣ်တဖၣ်အပူၤအဃိန့ၣ်ဒီး ပကထံၣ်ဘၣ်လၢအဝဲဒၣ်ပူၤဖျဲးဝဲဒၣ်လၢတၢ်ကီတၢ်ခဲ တၢ်ပျံၤတၢ်ဖုးသ့ၣ်တဖၣ်အကျါန့ၣ်လီၤ. တၢ်ခံခါတခါ, တၢ်ခံခါတခါန့ၣ် ပမၤလိန့ၢ်တၢ်လၢစီၤဒၤနံးယ့လးအတၢ်အိၣ်မူလၢဒၤနံးယ့လးအဆၢဒိၣ် 6 ဒီး 1 ဆၢညါ ပမ့ၢ်က့ၤကွၢ်န့ၣ် ပမၤလိန့ၢ်ဘၣ်တၢ်မနုၤလဲၣ်န့ၣ် တၢ်နာ်, တၢ်နာ်, တၢ်နာ်တမံၤန့ၣ် မ့ၢ်တၢ်နာ်လၢအသန့ၤအသးလၢကစၢ်ယွၤထီဘိတဘိယူၢ်ဃီန့ၣ်လီၤ. ပဝဲသ့ၣ်တဖၣ်တဘျီဘျီ, တဘျီဘျီ လၢပတၢ်အိၣ်မူန့ၣ် ပကသူၣ်လီၤ, ပကတိာ်ပာ်, ဒီးပကဆီလီၤပတၢ်အိၣ်မူလၢတၢ်အါမံၤအါမံၤအဖီခိၣ်လီၤ. တနီၤနီၤပကဆီလီၤလၢတၢ်ကူၣ်ဘၣ်ကူၣ်သ့အဖီခိၣ်, တနီၤနီၤပကဆီလီၤလၢကျိၣ်စ့အဖီခိၣ်, တနီၤနီၤပကသန့ၤပသးလၢပမိၢ်ပပၢ်, တနီၤနီၤပကသန့ၤပသးလၢတၢ်အဂုၤအဂၤသ့ၣ်တဖၣ်. ဘၣ်ဆၣ်သနာ်က့ ပမ့ၢ်က့ၤဖးကွၢ်က့ၤစီၤဒၤနံးယ့လးအတၢ်အိၣ်မူန့ၣ် အဝဲဒၣ် အတၢ်သန့ၤအီၤန့ၣ်မ့ၢ်ဒၣ် တၢ်နာ်ကစၢ်ယွၤန့ၣ်လီၤ. အဝဲဒၣ်ဆီလီၤအတၢ်အိၣ်မူ သူၣ်လီၤအတၢ်အိၣ်မူလၢတၢ်နာ်ကစၢ်ယွၤ လၢလၢပှဲၤပှဲၤန့ၣ်လီၤ. အဃိဒီး ပမ့ၢ်က့ၤဖးကွၢ်က့ၤ အဝဲဒၣ်အတၢ်အိၣ်မူစ့ၢ်ကီးန့ၣ် လၢအစကတည်းက အခီၣ်ထံးကတည်းကန့ၣ် ဘၣ်တၢ်သ့ၣ်ညါအီၤလၢအမ့ၢ်ပှၤတဂၤလၢအအိၣ်ဒီးတၢ်သးကညီၤ, ပှၤလၢအသးကညီၤတၢ်သ့, ပှၤလၢအအိၣ်ဒီးတၢ်နာ်လၢအဆူၣ်ဒိၣ်နီၢ်မးန့ၣ်လီၤ. အဃိဒီး ပသရၣ်ဒိၣ်တဲပျးပှၤထီဘိဒံးဘၣ် ပှၤဟဲဖီၣ်အီၤအဆၢကတီၢ်ခါဒၣ်လဲာ်န့ၣ် အဝဲဒၣ်လၢတၢ်တီၤလီၤလၢကစၢ်အခီၣ်ထံးမဲာ်ညါလၢတၢ်ထုကဖၣ်ရ့ဒီးကစၢ်ယွၤအပူၤလီၤ. တၢ်နာ်ဒ်သိးအံၤန့ၣ် ပဘၣ်ဂုာ်ကျဲးစၢးမၤအီၤ, ပကဘၣ်ဂုာ်ကျဲးစၢးအိၣ်မူအီၤ, ဒ်တဟါညါအံၤပမၤလိန့ၢ်တၢ်အသိး, ပမ့ၢ်တအိၣ်ဒီးတၢ်နာ်, ပမ့ၢ်တဆီလီၤပတၢ်အိၣ်မူလၢတၢ်နာ်ကစၢ်ယွၤလ့ၤတူၢ်လ့ၤတီၤဂၢၢ်ဂၢၢ်ကျၢၤကျၢၤအပူၤဘၣ်န့ၣ်ဒီး, တနံၤညါအံၤ ပကထူၣ်ဖျဲးလၢတၢ်ကီတၢ်ခဲ, ပကထူၣ်ဖျဲးလၢတၢ်မၤကွၢ်သ့ၣ်တဖၣ်အံၤ အသိးအကျါမ့ၢ်ကသ့ကစီဒီဧါန့ၣ် ပကဘၣ်ခံကွၢ်စီကွၢ်က့ၤကဒီးစ့ၢ်ကီးန့ၣ်လီၤ. အဃိဒီးပထံၣ်ဘၣ်လၢအဝဲဒၣ်ခီဖျိလၢအိၣ်ဒီးတၢ်နာ်အဃိန့ၣ်, အိၣ်ဒီးတၢ်နာ်အဃိန့ၣ် မ့ၢ်အိၣ်ဘၣ်လၢခ့ယုၢ်အကပိာ်ပူၤ, ခ့ယုၢ်အပူၤဘၣ်ဆၣ်သနာ်က့ဒီး အဝဲမၤန့ၢ်ဝဲဒၣ် new situation. စရီ ယအဲၣ်ဒိးတဲလၢပှၤလၢအအိၣ်လၢကစၢ်ယွၤအပူၤ, ပှၤလၢအနာ်ကစၢ်ယွၤသ့ၣ်တဖၣ် ထီဘိတဘိယူၢ်ဃီ ကစၢ်ယွၤအိၣ်ဒီး a new plan, a new situation လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ကီတၢ်ခဲအိၣ်, တၢ်ကွၢ်ဆၢၣ်မဲာ်အိၣ်, ဘၣ်ဆၣ် ကစၢ်ယွၤအိၣ်ဒီး new situation, တၢ်အသီတခါ, တၢ်အသီတခါ လၢကစၢ်ယွၤကတဲာ်ကတီၤန့ၣ် အိၣ်ထီဘိတဘိယူၢ်ဃီ. အဃိဒီး ကစၢ်ခရံာ်နီၢ်ကစၢ်တဲလီၤအသး ယဲဒၣ်အံၤ ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူန့ၣ် တမ့ၢ်တဲဝဲနါစိၤဘၣ်. ပထံၣ်ဘၣ်သက်သေန့ၣ်တကွၢ် တနံၤညါအံၤလၢစီၤဒၤနံးယ့လးအတၢ်အိၣ်မူန့ၣ်လီၤ. ပှၤအါဂၤ, ပှၤအါဂၤတမ့ၢ်ဘၣ် ဘၣ်သ့ၣ်သ့ၣ် ဖဲန့ၣ်အဆၢကတီၢ် ပမ့ၢ်အိၣ်ဖဲန့ၣ်စ့ၢ်ကီး, ပမ့ၢ်အိၣ်လၢဘၤဘူၤလိၣ်ဖဲန့ၣ်န့ၣ် ပကဆိကမိၣ်သွားပြီ, လဲၤလံ, ဒၤနံးယ့လးအတၢ်အိၣ်မူဒုးဝံၤလံ ကတၢၢ်လံ, ပကဆိကမိၣ်ဒ်န့ၣ်ခဲလၢာ်လီၤ. ဘၣ်ဆၣ် တကတၢၢ်ဘၣ်, လၢကစၢ်ယွၤအအိၣ်န့ၣ် new situation, new plan သ့ၣ်တဖၣ်အိၣ်ဝဲထီဘိတဘိယူၢ်ဃီန့ၣ်လီၤ. အဃိဒီး ပှၤတနီၤနီၤ ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဖဲလၢပဘၣ်ကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးအဆၢကတီၢ်န့ၣ် ဘၣ်သ့ၣ်သ့ၣ်ကသူကွၢ်ပှၤ, Is God able? ကစၢ်ယွၤ ဘုရားသခင် တတ်နိုင်ရဲ့လား, သေချာလား? အခက်အခဲ ကြုံနေရတဲ့အချိန်မှာ သင့်ရဲ့ဘုရားသခင် တတ်နိုင်တယ်ဆိုတာ သေချာရဲ့လား? နကစၢ်မၤသ့န့ၣ်လီၤတံၢ်ကစီဒီဧါ. ခ့ယုၢ်လၢအ့ၣ်ဖီတၢ် စီၤဒၤနံးယ့လးဒီးတၢ်ပူၤ ဃ့ၢ်တသ့ဘၣ်, မၤမနုၤမးတသ့ဘၣ်, လီၤတံၢ်ကစီဒီဧါ, ကစၢ်ယွၤမၤဝဲသ့. တလိၣ်လၢယစံးဆၢဘၣ် ပဝဲကိးဂၤဒဲး ပသ့ၣ်ညါလီၤ. God is able, ကစၢ်ယွၤမၤဝဲန့ၣ်, ကစၢ်ယွၤမၤဝဲန့ၣ်, ဘၣ်မနုၤအဃိသတးလဲၣ်, တၢ်အဒိအတဲာ်တၢ်အုၣ်သးသ့ၣ်တဖၣ် အိၣ်ဝဲဒၣ်လၢလၢပှဲၤပှဲၤ လၢစီၤဒၤနံးယ့လးအတၢ်အိၣ်မူအပူၤလၢတဟါအံၤပမၤလိန့ၣ်လီၤ. အဃိဒီး ပမ့ၢ်ကွၢ်လၢလံာ်ဒၤနံးယ့လးအဆၢဒိၣ် 6 အဆၢဖိ 20 ဖဲန့ၣ်န့ၣ် တဲဝဲဒၣ် ဒီးတုၤအအိၣ်ဘူးဒီးတၢ်ပူၤဒီး ကိးထီၣ်လၢကလုၢ်ဖးဒိၣ်ဆူစီၤဒၤနံးယ့လးအအိၣ်လီၤ. စီၤပၤကတိၤတၢ်ဒီးစံးလၢစီၤဒၤနံးယ့လး, ကစၢ်လၢအမူဝဲတဂၤအခ့အပှၤစီၤဒၤနံးယ့လးဧၢ, နကစၢ်လၢနမၤအတၢ်တထံၣ်ဃီန့ၣ် မၤပူၤမၤဖျဲးနၤလၢခ့ယုၢ်တဖၣ် သ့စ့ၢ်ကီးဧါ. အဝဲသံကွၢ်ဝဲ ဒ်သိးမ့ၢ်ကပသံကွၢ်အသိးလီၤ. Is God able? ဘုရားသခင် တတ်နိုင်ရဲ့လား? စီၤဒၤနံးယ့လးအတၢ်စံးဆၢမ့ၢ်ဒၣ်ယိယိဖိလီၤ, ယိယိဖိလီၤ. ကစၢ်မၤဝဲသ့န့ၣ်လီၤ. Yes, ဝံၤလီၤ. တၢ်အဆၢရှဲရှဲပျီပျီဝဲလီၤ. Yes, ဝံၤလီၤ. ကစၢ်မၤဝဲသ့, လိၣ်ဒၣ်လၢနဲ နကအိၣ်လၢနတၢ်စူၢ်တၢ်နာ်လၢနတၢ်သန့ၤနသးလၢကစၢ်ယွၤ, နကအိၣ်လၢအဝဲဒၣ်အပူၤထီဘိတဘိယူၢ်ဃီန့ၣ်လီၤ. လၢနဂီၢ်န့ၣ် a new situation အိၣ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. တၢ်သၢခါတခါဒီးအကတၢၢ်တခါန့ၣ်လီၤ. တၢ်သၢခါတခါအကတၢၢ် ပထံၣ်ဘၣ်လၢစီၤဒၤနံးယ့လးလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢအိၣ်လၢခ့ယုၢ်အပူၤအဆၢကတီၢ်န့ၣ် တၢ်လၢပထံၣ်ဖျါ ဖျိဖျိဖျါဖျါလၢပဖးဒၤနံးယ့လးအဆၢဒိၣ် 6 အပူၤန့ၣ် တၢ်မနုၤလဲၣ်န့ၣ်မ့ၢ်ဝဲဒၣ် power, တၢ်စိတၢ်ကမီၤ, တၢ်စိတၢ်ကမီၤ, တၢ်စိတၢ်ကမီၤတမံၤအံၤန့ၣ် တမ့ၢ်လၢအိၣ်ဒီးစီၤဒၤနံးယ့လးဘၣ်. မ့မ့ၢ်တခီ စီၤဒၤနံးယ့လး ခီဖျိလၢအဝဲဒၣ်သန့ၤအသးလၢကစၢ်ယွၤ, စီၤဒၤနံးယ့လး ဘါထုကဖၣ်တၢ်လၢကစၢ်ယွၤအအိၣ်, စီၤဒၤနံးယ့လးအဝဲဒၣ်နာ်ကစၢ်ယွၤအဃိန့ၣ် ပထံၣ်ဘၣ်လၢကစၢ်ယွၤအစိကမီၤသ့ၣ်တဖၣ်အံၤန့ၣ် အိၣ်လၢအပူၤ, အိၣ်လၢအပူၤ, ဒီးတၢ်စိတၢ်ကမီၤသ့ၣ်တဖၣ်အံၤလီၤ. ပာ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤ, ဒီးတၢ်ဂ့ၢ်တခါအံၤလီၤ. ကဲထီၣ်က့ၤတၢ်အုၣ်သးလၢပှၤလၢအထံၣ်ဘၣ်တၢ်, ပှၤလၢအနၢ်ဟူတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအဂီၢ် စ့ၢ်ကီးန့ၣ်လီၤ. စီၤပၤစီၤဒၤရံယၤဝ့ၢ် လၢခံကတၢၢ်ပမ့ၢ်ကွၢ်န့ၣ် အဝဲဒၣ်အုၣ်အသးလၢလၢပှဲၤပှဲၤ ကိးဖှိၣ်ဝဲဒၣ် အပှၤသ့ၣ်တဖၣ် ဒီးတဲဝဲဒၣ်လၢ တၢ်လၢ စီၤဒၤနံးယ့လးအကစၢ်န့ၣ် မ့ၢ်ကစၢ်လၢအမူဝဲ, ဒီးအိၣ်ဝဲဆိးဝဲလီၤထူလီၤယိာ်, ဒီးအဘီအမုၢ်တတုၤလၢတၢ်ဟးဂီၤဘၣ်, ဒီးကပၢဝဲတုၤအကတၢၢ်လီၤ. ကဲထီၣ်က့ၤတၢ်အုၣ်သးလၢပှၤလၢအထံၣ်ဘၣ်, ဒီးပှၤလၢ နၢ်ဟူဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. အဃိဒီး တဟါညါအံၤန့ၣ် ယအဲၣ်ဒိးက့ၤဆိးက့ၤလၢခံကတၢၢ်, ယအဲၣ်ဒိးက့ၤကျၢၢ်တံၢ်က့ၤ တၢ်ကတိၤလၢခံန့ၣ်ဒ်အံၤန့ၣ်လီၤ. လၢပကမၤဟးဂီၤကွံာ်ဝဲဒၣ် ပတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒ်အခဲအံၤန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကအိၣ်ဒီးတၢ်ကီတၢ်ခဲမျိုးမျိုးလီၤ. တနီၤနီၤလၢတၢ်ကူၣ်ဘၣ်ကူၣ်သ့ ကဃုဝဲအဂီၢ်န့ၣ် အိၣ်ဒီးတၢ်ကီတၢ်ခဲ, တၢ်တံာ်တာ်အိၣ်, လီၤဂာ်ဒ်သိးဒီးဒၣ် ပလီၤဘၣ်လၢခ့ယုၢ်အကပိာ်ပူၤလီၤ. ပကတိၤတၢ်မဲာ်ညါဒီးတိၤတန့ၢ်, ပကဘၣ်မၤဒ်လဲၣ်ပတသ့ၣ်ညါဘၣ်. ဒ်န့ၣ်အသိးလၢပဝဲတနီၤနီၤစ့ၢ်ကီးလၢ တၢ်ဖံးတၢ်မၤအပူၤန့ၣ် ပကအိၣ်ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်, ပဝဲတနီၤနီၤလၢပတၢ်အိၣ်မူ ခီဖျိလၢ ပဆိကမိၣ်အသိးတကဲထီၣ်အဃိသတးန့ၣ် တဘျီဘျီ ပသးကလီၤဘှံးလီၤတီၤ လီၤဘှံးလီၤဘှါဒီး ပကဆိကမိၣ်ကူၣ်ထီၣ်တၢ်အမျိုးမျိုး လၢပတၢ်အိၣ်မူပူၤန့ၣ်လီၤ. သ့ၣ်နီၣ်ထီၣ်က့ၤ စီၤဒၤနံးယ့လးအတၢ်အိၣ်မူ နာ်န့ၢ်ပဝဲကိးဂၤဒဲးလီၤ. ပဝဲအခဲအံၤ ပမ့ၢ်ဃ့ၢ်န့ၣ် ပကျဲအိၣ်ဒံး, ပမ့ၢ်မၤတၢ်ဖံးတၢ်မၤအဂုၤအဂၤ ပမၤသ့, စီၤဒၤနံးယ့လးမၤတၢ်မနုၤမးတသ့ဘၣ်, အိၣ်ဒၣ်လၢတၢ်ပူၤလီၤ. အိၣ်ဒီးခ့ယုၢ်သ့ၣ်တဖၣ်, အဝဲဒီးခ့ယုၢ် ဒီးကစၢ်ယွၤလီၤ. တနံၤညါအံၤ တၢ်ကီတၢ်ခဲသ့ၣ်တဖၣ် ပကမၤကတၢၢ်ကွံာ်အီၤ, ပကမၤထီၣ်တဲာ်အီၤ, ဒီးပကမၤရှဲပျီအီၤအဂီၢ်န့ၣ် လၢပဂံၢ်ပဘါဒုတသ့ဘၣ်. ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢပဂံၢ်ပဘါဒုတသ့ဘၣ်. ဘၣ်ဆၣ်သနာ်က့ သ့ဝဲဒၣ်တမံၤဒဲး, သ့ဝဲဒၣ်တမံၤ လၢတၢ်စိတၢ်ကမီၤလၢဟဲလၢကစၢ်ယွၤန့ၣ်လီၤ. ပဂံၢ်ပဘါဒုတသ့ဘၣ်, သ့ဝဲဒၣ်လၢတၢ်စိတၢ်ကမီၤလၢဟဲခီဖျိလၢကစၢ်ယွၤန့ၣ်လီၤ. အဃိဒီးတၢ်ဂ့ၢ်တၢတဘီ လၢအသိၣ်လိပှၤ တၢ်ကီတၢ်ခဲသ့ၣ်တဖၣ် တဘၣ်ပာ်အီၤဒ်တၢ်ကီတၢ်ခဲ, တဘၣ်ထံၣ်အီၤဒ်အမ့ၢ်တၢ်ကီတၢ်ခဲတဂ့ၤ. တုၤမ့ၢ်ပထံၣ်အီၤ ပပာ်အီၤဒ်အမ့ၢ်တၢ်ကီတၢ်ခဲအဃိန့ၣ် အန့ၣ်ပရှုံး, ပရှုံး ပပာ်အီၤဒ်အမ့ၢ်တၢ်ကီတၢ်ခဲအဃိဒီးပရှုံးလံ. အဃိဒီးတဘၣ်ပာ်ဒ်တၢ်ကီတၢ်ခဲတဂ့ၤ, တဘၣ်ပာ်ဒ်တၢ်လီၤပျံၤလီၤဖုးတဂ့ၤ. ခံခါတခါန့ၣ် faith အိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤ ဒီးသန့ၤသုသးလၢကစၢ်ယွၤန့ၣ်တက့ၢ်. သၢခါတခါန့ၣ်မ့ၢ်ဒၣ် power လီၤ. Power ခီဖျိလၢနသန့ၤနသးလၢကစၢ်ယွၤ, ခီဖျိလၢန အိၣ်ဒီးတၢ်ရ့လိာ်နသးဒီးကစၢ်ယွၤအဃိန့ၣ်ဒီး ကစၢ်ယွၤအတၢ်ကတဲာ်ကတီၤလၢနဂီၢ်လၢအမ့ၢ်ဝဲဒၣ် new situation န့ၣ် အိၣ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. နတအိၣ်ဘၣ်လၢ situation တခါအံၤဘၣ်. အဝဲဒၣ်ကကတဲာ်ကတီၤနၤလၢ new situation လၢနတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. အဃိဒီး တၢ်ဂ့ၢ်သၢဘီလီၤ. တၢ်ဂ့ၢ်သၢဘီလီၤ. တၢ်ဂ့ၢ်သၢဘီလၢပမၤလိအီၤအံၤ ပမ့ၢ်စိာ်မူစိာ်ဂဲၤအီၤလၢပတၢ်အိၣ်မူပူၤန့ၣ်ဒီး တဘၣ်တဲလၢခ့ယုၢ်တဂ့ၤ, တၢ်အဂုၤအဂၤသ့ၣ်တဖၣ် ဘီၣ်သိၣ်ဧါ, ဒီးကဆီဧါ, တၢ်ကီတၢ်ခဲအဂုၤအဂၤသ့ၣ်တဖၣ်ကဟဲဒၣ်ဝဲ, ပမၤနၢၤအီၤညီညီဝါဝါသ့, ခီဖျိလၢပအိၣ်ဒီးယွၤအစိကမီၤလၢပပူၤအဃိန့ၣ်လီၤ. အဃိဒီးတဟါညါအံၤ ဒ်စီၤဒၤနံးယ့လးပူၤဖျဲးလၢခ့ယုၢ်အပူၤ ဒ်ပစံးတၢ်အသိး ပူၤဖျဲးလၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တၢ်မၤကွၢ်သ့ၣ်တဖၣ်အသိးန့ၣ် ယဆၢစ့ၢ်ကီးလၢပဝဲသူၣ်ဘီၣ်သးစၢ်ကိးဂၤဒဲး ပကပူၤဖျဲး ပကထူၣ်ဖျဲးထီၣ်က့ၤလၢ ကယဲၢ်မ့ၢ်ပတၢ်ကီတၢ်ခဲ, ကယဲၢ်မ့ၢ်ပတၢ်ဆိကမိၣ်ဆိကမးလၢအတဂ့ၤတဝါသ့ၣ်တဖၣ်, ဒီးကယဲၢ်မ့ၢ်တၢ်လၢတဘၣ်ကစၢ်ယွၤအသးသ့ၣ်တဖၣ် လၢပတၢ်အိၣ်မူပူၤ, ဒီးတုၤတၢ်လၢတၢ်ပှဲၤတစုန့ၣ်တက့ၢ်. လံာ်စီဆှံအဆၢ လံာ်တၢ်နံၤလးအဆၢဒိၣ် 6 အဆၢဖိ 23 န့ၣ်လီၤ. မ်ကစၢ်ဆိၣ်ဂ့ၤက့ၤ သူၣ်ဘီၣ်သးစၢ်ကိးဂၤဒဲး, ဒီးယွၤအပှၤမုၣ်ကိးဂၤဒဲး, ဒီးဆိၣ်ဂ့ၤစ့ၢ်ကီး ပမုၢ်ဂၢ်ဖါတံၢ်ဖံဖု ခိၣ်နၢ်သရၣ်သရၣ်မုၣ်သ့ၣ်တဖၣ် လၢဘူၣ်သကိးဘါသကိးတၢ် လၢ Zoom လၢ Facebook လၢ YouTube သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ယအဲၣ်ဒိးဆီၣ်ထွဲစ့ၢ်ကီး အဲၣ်ဒၣ်ကစီၣ်ဖိအံၤ လၢသူၣ်ဘီၣ်သးစၢ်အတၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. တၢ်သးဝံၣ်အခိၣ်တီလၢအမ့ၢ်ဝဲဒၣ် ယွၤအံးကွၢ်ပှၤ, ယွၤအံးကွၢ်ပှၤ, ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး ပကသးဝံၣ်တၢ်, ဒီးယွၤအပှၤဂီၢ်မုၢ်သ့ၣ်တဖၣ် ကဒိကနၣ်, ဒီးဟံးန့ၢ်က့ၤ တၢ်ဂံၢ်တၢ်ဘါ ခီဖျိလၢတၢ်သးဝံၣ်ဖိအံၤန့ၣ်တက့ၢ်. မ့ၢ်ဝဲဒၣ် ပဝဲသရၣ်စၢဖှ့အတၢ်သးဝံၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပှၤကဖးန့ၢ်ပှၤလံာ်စီဆှံလၢ အဲၣ်သွံၣ်ထူ, ပံရိစၢ်နံၤ, အဲၣ်ထူထံ, ဟဲဒိၣ်စိဒီးထံမုၢ်ထီၣ်ပၢသ့ၣ်တဖၣ်န့ၣ်လီၤ. စံးထီၣ်ပတြၢၤယွၤ အဆၢဒိၣ် 10 အဆၢဖိ 12, ကစၢ်ဧၢ, ဂဲၤဆၢထၢၣ်က့ၤ ယွၤဧၢ, ယူာ်ထီၣ်နစုက့ၤ, တၢ်ပ့ၤနီၣ်ပှၤတၢ်ဘၣ်နးဘၣ်ဖှီၣ်န့ၣ်တဂ့ၤ. ကယဲၢ်ဟီၣ်ခိၣ်ဒီးခဲလၢာ် ကသ့ၣ်နီၣ်ထီၣ်က့ၤ, ဒီးဃၣ်သးဆူယွၤအအိၣ်, ဒီးပှၤကလုာ်တဖၣ်အဒိၣ်ကတၢၢ် ကပူၤဒၣ်ဘၣ်တၢ်လၢအမဲာ်ညါလီၤ. စံးထီၣ်ပတြၢၤ 22 အဆၢဖိ 27. သူၣ်ဘူၣ်သးစၢ်ဆူလၢယွၤတက့ၢ်, ဒီးအဝဲသ့ၣ်ကသူၣ်ဘူၣ်သးစၢ်ဆူလၢသုအိၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8. လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတၢ်တက့ၢ်, လၢတၢ်ထုကဖၣ်အပူၤန့ၣ် လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ရိမ့ၤအဆၢဒိၣ် 12 အဆၢဖိ 12. 2 မိၤၡ့အဆၢဒိၣ် 10 အဆၢဖိ 2, ယဂံၢ်ယဘါဒီးယတၢ်သးဝံၣ် မ့ၢ်ယွၤ, ကဲထီၣ်ဝဲလၢတၢ်အုၣ်က့ၤခီၣ်က့ၤယၤ, အဝဲဒၣ်န့ၣ်မ့ၢ်ယကစၢ်, ဒီးယကစံးထီၣ်ပတြၢၤအီၤ, မ့ၢ်ယပၢ်တဖၣ်အကစၢ်, ဒီးယကပာ်ထီၣ်ထီအီၤလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးအပူၤသ့ၣ်တဖၣ်လၢရူၢ်န့ၢ်ပှၤလံာ်စီဆှံအဃိန့ၣ်လီၤ. ဒီးခဲအံၤပလီၤတၢ်ဆၢကတီၢ်လၢပသရၣ်ဒိၣ်စုပူၤန့ၣ်လီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤဒ်ယဆိကမိၣ်ပှၤကိးဂၤဒဲးစံးဆၢကဘၣ်လီၤအဃိသတးန့ၣ်, ပတမၢပှၤကိးလၢၤ ပှၤလၢအမၤဘၣ်သ့ၣ်တဖၣ်ဟဲထီၣ် ပှၤလၢအနာ်လီၤအသးလၢတဟါညါအံၤပသရၣ်ဟ့ၣ်သါ တၢ်ဟ့ၣ်ခီဟ့ၣ်နီၤန့ၣ် ပှၤလၢအမၤဘၣ်ပိာ်မုၣ်တဂၤပိာ်ခွါတဂၤ ဟဲထီၣ်ကုာ်လီၤဘီ 10 လီၤ မ့တမ့ၢ်ပတဟ့ၣ်လၢၤ ပကက့ၤလီၤလီၤ တၢ ခံ သၢ လွံၢ် ယဲၢ် ဃု တၢ ခံ သၢ လွံၢ် ယဲၢ် ဃု ဒီးဂုၢ်အိၣ်ခံဘျီလံ ဒီးသုကနၣ်သုမၤတဘၣ်ကိးလီၤသုကိးမုၢ်နွံလၢ် ဒဲစ့ၢ်ဘၣ်ပိာ်ခွါဒ်န့ၣ် ကဲမၤမၤဖိတၢ်ဖိ တလံဖိ မ့ၢ်မၤလံတပၤ အဝဲပမ့ၢ်တပျၢ်လံ ဒီးသုကပျၢ်လီၤ. ပစံးဘျုးကစၢ်ယွၤဒိၣ်မးလီၤ. တဟါညါအံၤပအိၣ်ဒီး ပပုၢ်ဖိခံဂၤ အဝဲသ့ၣ်ကဟဲစံးဆၢတၢ်အဃိ ကးဃာ်ဝဲဒၣ်အီကံအယီၢ်ဒ်သိးသိး ဒီးတဟါညါအံၤပနာ်သပှၢ်ကတၢၢ် လၢသရၣ်ဟ့ၣ်သါ အတၢ်ဟ့ၣ်ခီဟ့ၣ်နီၤအဖီခိၣ်ဒုး ယနာ်လီၤ အ့စ့လီၤဘၣ် မၤ 100 ပှဲၤပှဲၤလီၤ. မၤဘူးဒီးမၤတစဲး ကဲ အဆိကတၢၢ်ဒုးသ့ၣ်ညါလီၤသုမံၤတစဲးနီၤ မ့ၢ်ပတသ့ၣ်ညါသုမံၤလီၤ ပကိးတဘၣ်. ကဲ ပိာ်ခွါစးလၢမုၢ် ပိာ်မုၣ်စးလၢ ယမံၤမ့ၢ်စီထံတၢ်ဂ့ၤ စီထံတၢ်ဂ့ၤ ကဲ ဖိဂီၢ် ယမံၤမ့ၢ်နီၢ်ဆဲကပြုၢ်ဝါ နီၢ်ဆဲကပြုၢ်ဝါ အဃိသတးန့ၣ် တဟါညါအံၤဒုးအိၣ်ဒၣ် ပအဲၣ်ဒိးသံကွၢ်လီၤ. ဒီးတဟါညါအံၤဆူၣ် လၢတၢ်ဟ့ၣ်ကနၢၤအဂီၢ်န့ၣ် မ့ၢ်ဒၣ်ပတံၤ ရွှေဘိုစိန်ဒီးအညါအ့ဆူၣ် အဝဲသ့ၣ်ဖျီတၢ်ပှဲၤဒီး 44 နံၣ်အတၢ်ဟ့ၣ်န့ၣ်လီၤ. အဃိန့ၣ် ဆူၣ်တနွံတနွံတၢ်တထး အဃိန့ၣ် ပအဲၣ်ဒိးသံကွၢ်ဝဲဒၣ်သုခံဂၤန့ၣ်လီၤ. အဆိကတၢၢ်န့ၣ် တနံၤညါအံၤ သရၣ်ဟ့ၣ်သါ ဟ့ၣ်ခီဟ့ၣ်နီၤဝဲဒၣ် တၢ်စံၣ်တဲၤတဲလီၤ အခိၣ်တီ လၢတနံၤညါအံၤ ကဲထီၣ်တၢ်ဂံၢ်တၢ်ဘါ လၢသုဂီၢ် ခံဘီန့ၣ် ပကတဲမ့ၢ် ပတဲမ့ၢ်ဆဲးကပြုၢ်တဲလၢပူၤကဲ တၢ်ကစီၣ်အခိၣ်တီန့ၣ် စီၤဒၤနံးယ့လးအပူၤဖျဲးလံ. စီၤဒၤနံးယ့လးအပူၤဖျဲးလံ. ကဲ ဟံးတၢ်ဂ့ၤဧါ. စီၤဒၤနံးယ့လးအပူၤဖျဲးလံလၢ်. မ့ၢ်ဧါ. စီၤဒၤနံးယ့လး ပူၤဖျဲးလံမ့ၢ်ထူၣ်ဖျဲးလံလဲၣ် မ့ၢ်ယကွဲးနီၣ်ဂၤကမၤဟီဧါ. ပူၤဖျဲးလံ ယဆိယကွဲးနီၣ်ဂၤလၢထူၣ်ဖျဲးလံဟီ. ကဲ အဆိန့ၣ် ကဲတၢ်နီၤဖးတၢဒီးခံန့ၣ် ပဃ့ကညးလၢပဒ့ခွါထံၣ်တၢ်ဂ့ၤဝဲဒၣ် ကတဲန့ၢ်ပှၤန့ၣ်လီၤ. တၢ်နီၤဖးတၢ တၢ်ကီတၢ်ခဲသ့ၣ်တဖၣ်အံၤ တထံၣ်ဝဲဒ်တၢ်ကီတၢ်ခဲဘၣ်. တၢ်နီၤဖးခံန့ၣ်တၢ်နာ် လၢတၢ်ခံခါအံၤအဖီခိၣ် နနမၤန့ၢ် တၢ်ဂံၢ်တၢ်ဘါဖျိမ့ၢ်သ့ နတဲန့ၢ်ပှၤစ့ၢ်ကီး. ပကဘၣ်နာ်တၢ်န့ၣ် အနံၤမး တၢ်ကီတၢ်ခဲမ့ၢ်ဘၣ်ပှၤန့ၣ် ပတပျံၤအီၤဘၣ်. ပတဘၣ်ထံၣ်တၢ်ကီတၢ်ခဲလၢ တၢ်ကီတၢ်ခဲဘၣ်. စီၤပကဘၣ်ထံၣ်အီၤလၢတၢ်မနုၤလဲၣ်. တၢ်နမံၤအီၤထံၣ်တၢ်ဂ့ၤန့ၣ် အဃိသတးပသုကွၢ်လံာ်သုကွၢ်နၤန့ၣ် နမံၤကအိၣ်ထံၣ်တၢ်ဂ့ၤန့ၣ် တၢ်ကီတၢ်ခဲန့ၣ်ဘၣ်မနုၤလဲၣ်. ကွၢ်လၢတၢ်ဂ့ၤဘၣ်ကီ. နမံၤကအိၣ်ထံၣ်တၢ်ဂ့ၤအဃိသတးန့ၣ် ပလံာ်သုကွၢ်နၤတဂၤလၢနကဘၣ်ထံၣ် တၢ်ကီတၢ်ခဲသ့ၣ်တဖၣ်လၢတၢ်မနုၤလဲၣ်. တၢ်ဂ့ၤ နကဲပဖိမုၣ်လံာ်စီဆှံအဆၢဒီးတၢ်နီၤဖးသၢအီၤ. ယဲနာ်က့ယဘၣ်ယိၣ်လီၤတၢ်တဘီအံၤလီၤ. တဟါညါမ့ၢ်အီၤဖးဒီးလံာ်စီဆှံ တၢ်ကစီၣ်န့ၣ် ယတကွဲးနီၣ်ဘျ့ဘၣ်အဃိသတးန့ၣ် ဖိမုၣ်န့ၣ်ကွဲးနီၣ်ဘျ့ဧါလီၤ. တၢ်နီၤဖးသၢ တၢ်စိ တၢ်နီၤဖး လံာ်စီဆှံဆၢလၢပူၤ တၢ်ကစီၣ် လံာ်စီဆှံန့ၣ် လံာ်စီဆှံအမိၢ်ပှၢ် အမိၢ်ပှၢ် လံာ်စီဆှံ တၢ်ဂ့ၢ်မိၢ်ပှၢ် ဒၤနံးယ့လးအဆၢဒိၣ် 6 အဆၢဖိ 23 မ့ၢ် ဒီးတၢ်နီၤဖးသၢအီၤ. တၢ်နီၤဖးသၢန့ၣ် တၢ်စိတၢ်ကမီၤ လံာ်ဒၤနံးယ့လးအဆၢဒိၣ် 6 အဆၢဖိ 20 နရူးစၢ်ကွၢ်တစဲးဖိနရူးန့ၣ် တစဲးဖိလၢနတိၢ်န့ၣ် မ့ၢ် ဒၤနံးယ့လးအဆၢဒိၣ် 6 အဆၢဖိ 23 တနံၤတစု စီၤပၤသးခုလၢအသးကံၢ်ပူၤ, ဒီးမၤလိာ်ဝဲလၢပှၤကစဲးထီၣ်က့ၤစီၤဒၤနံးယ့လးလၢတၢ်ပူၤလီၤ. ဒီးတၢ်စဲးထီၣ်က့ၤစီၤဒၤနံးယ့လးလၢတၢ်ပူၤန့ၣ် ဒီးတၢ်မၤအၢအီၤတအိၣ်ဘၣ်လၢအလိၤနီတမံၤဘၣ်. အဂ့ၢ်ဒ်အံၤ, သန့ၤအသးလၢအကစၢ်လီၤ. နရူးလီၤမုၢ်ကလးတဲ အဘၣ်ယွၤခါနကနၣ်တၢ်စံၣ်တဲၤတဲလီၤ နရူးလံကု ကဲဒ်လဲၣ်ဒ်လဲၣ် ပကဒဲစ့ၢ်ဘၣ်ပဖိသ့ၣ်တဖၣ်နၤဧၢ, ပနာ်လၢမုၢ်တနံၤ အဝဲသ့ၣ်တဖၣ်လံာ်စီဆှံလၢအတိၢ်ရူးဝဲတဆၢတဆၢအံၤန့ၣ် အဝဲသ့ၣ်တဖၣ်ကက့ၤဆိးကါစ့ၢ်ကီးဝဲဒၣ်လၢတၢ်အိၣ်မူပူၤလီၤ. အဃိသတးန့ၣ် တဟါညါအံၤ လၢပတံၤၡ့ဘိၣ်ဒီးပညါအ့ဆိခၢၣ်စးန့ၣ် အဖိခွါ အမ့ၢ်သရၣ်လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ တဟါညါအံၤကဟ့ၣ်လီၤဝဲဒၣ်န့ၣ်လီၤ. အဃိန့ၣ် ပဃ့ကညးဘၣ်သရၣ်ဟ့ၣ်သါ ဟ့ၣ်လီၤဘၣ်ဒီးဖုဒ့ခံဂၤလၢမၤဂ့ၤဒီး ခဲကတနွံစ့ၢ်ကီး သုတမ့ၢ်ပှၤလၢအဟဲတဲဝံၤတဲက့ၤသ့ၣ်တဖၣ်ဂ့ၤ, ပဆၢထံၣ်ကီးမဲာ်သီ ဒီးပှၤအသီဖိသ့ၣ်တဖၣ်န့ၣ်လီၤ. အဝဲခံဂၤဒ်အံၤ ဆိကမိၣ်ဟဲအံၤတဘျီလီၤအဃိ ပစံးဘျုးကစၢ်ဒိၣ်မးလၢမၤဝဲဒၣ်အဂ့ၤကတၢၢ်လီၤ. အဃိန့ၣ် ညါဟဲနီၤ, ညါဟဲ ပတဲမ့ၢ်အညါဟ့ၣ် သးဝံသးစူၤနီၤ, ကဲပဃ့ကညးဘၣ်အညါ လၢအဝဲဒၣ်နံၣ်ဖျၢၣ်စ့ၢ်ကီး ဟ့ၣ်ပဖိခံဂၤ လၢတၢ်ဟ့ၣ်ဖိကနၢၤ တၢ်ဟ့ၣ်ကနၢၤဖိလၢအဝဲသ့ၣ်စံးဆၢတၢ်အဂ့ၤကတၢၢ်. ကဲ ပဝဲသ့ၣ်တဖၣ်ခဲလၢာ်န့ၣ် တဟါညါအံၤ ပမၤန့ၢ်တၢ်အခိၣ်တီလၢအမ့ၢ်ဝဲဒၣ်စီၤဒၤနံးယ့လးဘၣ်မလဲၣ်. မ့ၢ်ပဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ပကထူၣ်ဖျဲးထီၣ်သကိး လၢတနံၤညါအံၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်ခဲလၢာ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်ညါ လၢအဝဲဒၣ်ဟဲဒီးဟ့ၣ်န့ၢ်ဝဲဒၣ် ဖိခံဂၤလၢတၢ်ဟ့ၣ်ကနၢၤန့ၣ်လီၤ. တၢ်ဘျုးဒိၣ်မးလီၤ. မ့ၢ်ကဲပဒဲစ့ဟ့ၣ်ဂံၢ်ဘါသကိးနီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, ဒီးလီၤလီၤဆီဆီတနွံညါအံၤ ပထံၣ်ဘၣ်သူၣ်ဘၣ်သးစၢ်သ့ၣ်တဖၣ် ဟံးန့ၢ်ဝဲတၢ်ရဲၣ်တၢ်ကျဲၤ ဒီးပသရၣ်နီၢ်ကစၢ်ဒၣ်ဝဲလၢ ဟ့ၣ်ပှၤကစၢ်အကလုၢ်ကထါလၢတဟါညါအံၤမ့ၢ်ဂ့ၤ, ဒီးခီကီၢ်ပစံးဘျုးဆိဘၣ်စ့ၢ်ကီး ပသရၣ်ဒိၣ်လၢဃ့ဘါထုကဖၣ်န့ၢ်ပှၤတၢ်လၢပှဲၤမ့ၢ်ဂ့ၤ, ဒီးဒိၣ်အါဒီးပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်တဂၤဒီးကိးဒံနီၢ်ဂၤဒဲးလၢမၤသကိးတၢ်ဒီးယၤလၢ တၢ်ဘူၣ်တၢ်ဘါတကတီၢ်ညါအံၤ, ပုၢ်ဒ့မုၣ်လၢဖီၣ်ဒိၣ်ဘၣ်စဲးဖီကဟၣ်မ့ၢ်ဂ့ၤ, ပဒီပုၢ်ဝဲၢ်တဂၤဒီးကိးဒံနီၢ်ဂၤဒဲးလၢဒ့န့ၢ်ပှၤတၢ်မ့ၢ်ဂ့ၤ, ကွၢ်န့ၢ် ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပစံးဘျုးဘၣ်သုတရၣ်ဒီးကိးဒံနီၢ်ဂၤဒဲး, ဒီးဒိၣ်အါဒီးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်လၢတၢ်လီၢ်တတီၤညါအံၤ, ဒီးလၢတၢ်လီၢ်ကိးတီၤဒဲး သုမၤချုးမၤဒၣ်သုသး သုဆၢရ့ဒီးယွၤအသိး ယွၤလၢမူဝဲတဂၤဘျုးထူးဖှိးတီၤ ကလီၤဘၣ်လၢသုလိၤထူးတီၤ မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ကီၢ်ပအိၣ်ဒီးတနွံတနွံတၢ်သံကွၢ်စံးဆၢလၢ လီၤဆီဒၣ်တၢ်သူၣ်ဘီၣ်သးစၢ်အဂီၢ် ဒီးထီဘိတဘိယူၢ်ဃီပှၤလၢသူၣ်အိၣ်သးအိၣ်ဒီးကတဲာ်ကတီၤန့ၢ်ပှၤတၢ်ဟ့ၣ်သ့ၣ်တဖၣ် ပစံးဘျုးဘၣ်သုတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးခဲအံၤလၢခံကတၢၢ်ဒီး ပကလဲၤလၢတၢ်ထုကဖၣ်အဆၢကတီၢ် ဒီးအစိပသးအံၤတၢ်ထုကဖၣ်အဆၢကတီၢ်ထဲတဆၢမ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဆှီပှၤလၢတၢ်ထုကဖၣ် မ့ၢ်ဝံၤဒီး ပကဆီၣ်ထွဲက့ၤလၢဒိကနၣ်စၢ်ဝံၤလီၢ်ခံဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်န့ၢ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဘါထုကဖၣ်သကိး. အၤဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. တဟါညါအံၤဒ်စီၤဒၤနံးယ့လး ထုးဖျဲးထီၣ် ပူၤဖျဲးကွံာ်ဝဲဒၣ် လၢတၢ်အကီကတၢၢ်လၢစိၤဆၢကတီၢ်ဖဲန့ၣ် လၢပှၤအပျံၤကတၢၢ်အီၤ လၢမ့ၢ်ဝဲဒၣ် တၢ်မၤသံခီဖျိလၢ ခ့ယုၢ်လၢဘၣ်တၢ်ပာ်သးဝံၤဒီးအီၤသ့ၣ်တဖၣ်အံၤန့ၣ်လီၤ. တမ့ၢ်လၢစီၤဒၤနံးယ့လးဖျဲးအဃိဘၣ်. မ့မ့ၢ်တခီအဝဲဒၣ် သန့ၤသးလၢကစၢ်ယွၤလၢတၢ်နာ်, ဒီးကစၢ်ယွၤမၤတၢ်လၢပှၤလၢအသန့ၤသးလၢအီၤအဃိန့ၣ်, တဟါညါအံၤဒ်ပသူၣ်စၢ်သးဘီၣ်, ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် နၢ်ဟူကစၢ်ယွၤအကလုၢ်ကထါဒီးနၢ်ဟူဝံၤဒီးဝ့ၢ်သုတမ့ၢ်တဂ့ၤ. နၢ်ဟူဝံၤဒီး ပကကဲထီၣ်သကိးခ့ခါဒၤနံးယ့လး လၢထူၣ်ဖျဲးထီၣ် လၢတနံၤညါအံၤဟီၣ်ခိၣ်တၢ်ဆီၣ်သနံး တနီၤနီၤတၢ်ဆူးတၢ်ဆါလီၤ. အဘူးကတၢၢ်ပသ့ၣ်ညါဘၣ်ဝဲဒၣ်ပပုၢ်ဒ့ခွါအပြုံး အဝဲဒၣ် ခီဖျိလၢကလံၤမၤတံာ်တာ်အီၤဒီးတၢ်ထီၣ်အီၤတဆံးလိၤလီၤ. ဘါထုကဖၣ်လီၤ. လၢသွံၣ်ထံသ့ၣ်တဖၣ်အံၤအလီၢ် ကလံၤအဲၣ်ဒိးဟံးက့ၤတၢ်လီၢ်လီၤ. လၢထူၣ်ပလၢ်သ့ၣ်တဖၣ်အလီၢ် ကလံၤအဲၣ်ဒိးဟံးက့ၤဝဲဒၣ် တၢ်လီၢ်လီၤ. မ့ၢ်ကွၢ်လၢပှၤကညီမဲာ်န့ၣ် ကဘျါက့ၤန့ၣ် ပမၤတသ့ဘၣ်. ဘၣ်ဆၣ်ကစၢ်ယွၤဧၢ, ကစၢ်လၢပသန့ၤပသးလၢအီၤန့ၣ် အဝဲဒၣ်ဒုးလဲၤခီဖျိပှၤတၢ်အံၤန့ၣ် တမ့ၢ်လၢအဝဲတထံၣ်ပှၤ သးပ့ၤနီၣ်ကွံာ်ပှၤ ဒီးလဲၤသဒၣ်ပှၤဘၣ်. လၢတၢ်ခဲလၢာ်အပူၤန့ၣ် လၢယွၤအလၤကပီၤကအိၣ်ဖျါထီၣ် အဝဲမၤတၢ်လီၤ. အဃိကစၢ်ဧၢ, တၢ်အကီကတၢၢ်ဆၢကတီၢ်ပမ့ၢ်ပှၤလၢအတီဒီးကစၢ်ယွၤ လၢတၢ်ဆီၣ်သနံးလၢတၢ်ဆူးတၢ်ဆါ ပအိၣ်ဒီးကစၢ်ဖိမုၣ်ဖိခွါဒ်သူၣ်စၢ်သးဘီၣ်သ့ၣ်တဖၣ် ကျါဖိမုၣ်သ့ၣ်တၢ်ဆှု ဒ်န့ၣ်အသိး ပအိၣ်စ့ၢ်ကီးပုၢ်ဒ့ခွါ ပဒီပုၢ်ဝဲၢ်ခွါစၢ်လီၤလး ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢသူၣ်စၢ်သးဘီၣ်အကျါ ဘၣ်ဆူးဘၣ်ဆါဝဲဒၣ်တနီၤလၢကလ့ၢ်တၢ်ဂံၢ်စၢ်ဘါစၢ်, တနီၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, တနီၤလၢဘၣ်ကွၢ်ဆၢၣ်မဲာ်ဒၣ်ဒီး နှလုံးအားနည်းသ့ၣ်တဖၣ်, တနီၤဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်သ့ၣ်တဖၣ်, တနီၤဘၣ်ကွၢ်ဆၢၣ်မဲာ်ဒၣ်ဒီးတၢ်ဆူးတၢ်ဆါ လၢမၤတံာ်တာ်အီၤအကလုာ်ကလုာ်အိၣ်ဝဲဒၣ်လီၤ. ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤကထူၣ်ဖျဲးထီၣ်က့ၤ, ဒီးတကးဒံးဘၣ်တနီၤဘၣ်ကွၢ်ဆၢၣ်မဲာ်ဒီးတၢ်ဖံးတၢ်မၤတၢ်ကီတၢ်ခဲကအိၣ်စ့ၢ်ကီးလီၤ. တနီၤနီၤကစၢ်သးဘိယွၤဧၢ, ခီဖျိလၢတၢ်အိၣ်သးအဃိဟးထီၣ်လၢတၢ်ဖံးတၢ်မၤ ဒီးတနီၤ ခီဖျိတၢ်အိၣ်သးအံၤအဃိ ကထွးထီၣ်က့ၤဝဲဒၣ်လၢတၢ်ဖံးတၢ်မၤအလီၢ်ဒၣ်လဲာ် ကဲထီၣ်တၢ်ကီတၢ်ခဲ ကအိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်ပကစၢ်ဧၢ, နကလုၢ်ကထါလၢစံးပှၤ နတ့လီၤသ့ၣ်မုၢ်ဝၣ်ဘိသ့ၣ်တဖၣ် လၢပကအီၣ် ဒီးပကဖံးတၢ်မၤတၢ် လၢကစၢ်ယွၤအဂီၢ်အဃိန့ၣ်, တနံၤညါအံၤတၢ်ခဲလၢာ်လၢကစၢ်ယွၤတ့အီၤ, ဒီးကစၢ်ယွၤကတဲာ်ကတီၤတၢ်လၢပဂီၢ်အံၤန့ၣ်, ပဝဲသ့ၣ်တဖၣ်ပသးဒ့ဒီအလီၢ်တအိၣ်ဘၣ်. ဒီပုၢ်ဝဲၢ်တနီၤကအိၣ်ဒီးတၢ်ဝံတၢ်ယိးအဃၢသ့ၣ်တဖၣ်လၢဒ့ၣ်ကိၢ်ကမၣ်ဂီၤသၢ, တနီၤနီၤကစၢ်သးဘိယွၤကအိၣ်စ့ၢ်ကီးဒီးတၢ်ကီတၢ်ခဲသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဝဲဒၣ် လၢအမ့ၢ်ဝဲဒၣ်ထူၣ်စုညါသ့ၣ်တဖၣ်အံၤအအိၣ်လီၤ. တၢ်သ့ၣ်တဖၣ်အံၤခဲလၢာ် တနံၤညါအံၤပကစၢ်ကွဲမုာ်ပှၤကယဲၢ် သုတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အဝဲဒၣ်အသးအိၣ်ပှၤ, အဝဲဒၣ်ဘၣ်အသးလၢပကမၤလိတၢ်လၢအအိၣ်လီၤ. တနံၤညါအံၤသူၣ်စၢ်သးဘီၣ်သ့ၣ်တဖၣ် ပထံၣ်ဘၣ်အါမး ဟံးန့ၢ်တၢ်ရဲၣ်တၢ်ကျဲၤဒီးပကွၢ်အီၤ လီၤဂာ်မးဒီး ပကစၢ်ခရံာ် လၢအိၣ်ဖျါဝဲဒၣ် လၢဃံဃံလၤလၤလၢနီၢ်ခိဒီးနီၢ်သးလီၤ. အဃိပဆၢလၢအဝဲသ့ၣ်တဖၣ် ကမ့ၢ်ဝဲဒၣ်ခ့ခါနစၤရံသ့ၣ်တဖၣ် လၢကစၢ်ယွၤဃုထၢအီၤ, ကမ့ၢ်ခ့ခါပှၤနစၤရံဖိသ့ၣ်တဖၣ် လၢကစၢ်ယွၤအလၤကပီၤအိၣ်ဖျါဒီး, ဒီးဒိၣ်ကတၢၢ်ပဆၢဂ့ၤဘၣ်အီၤလီၤ. ကမ့ၢ်ဖိသ့ၣ်တဖၣ်လၢဆီလီၤသးလၢကစၢ်အပူၤတလၢတလၢ, ဒီးကမ့ၢ်ဖိသ့ၣ်တဖၣ်လၢကျဲးစၢးတၢ်ဒီးကဲထီၣ်ပှၤခိၣ်ဒိၣ်နၢ်လဲၢ်, ကဲထီၣ်ပှၤလုၢ်ဒိၣ်ပှ့ၤဒိၣ်, ကဲထီၣ်ပှၤလၢအစိာ်ကစၢ်ယွၤတၢ်သးခုကစီၣ်, ကဲထီၣ်စ့ၢ်ကီးပှၤသ့ၣ်တဖၣ်လၢကဲထီၣ်စိၤဆၢကတီၢ်ပှၤကညီ လၢပှၤအါဂၤနာ်န့ၢ်အီၤသ့, ဒီးစိာ်ကဖီထီၣ်က့ၤယွၤအမံၤ, ဒီးစိာ်ကဖီထီၣ်က့ၤ ပှၤကလုာ်အလၤကပီၤဃုာ်ဒီး ဒူၣ်ဖိထၢဖိလၢအဘၣ်ထွဲဒီးအဒိၣ်ကတၢၢ်, အဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢပာ်စီဆှံနီၢ်ခိနီၢ်သးလၢကစၢ်အမဲာ်ညါန့ၣ်တက့ၢ်. ပထံၣ်ဘၣ်လီၤ တၢ်တၢ်သ့ၣ်တဖၣ်အိၣ်ဝဲဒၣ်အါမး လၢသူၣ်စၢ်သးဘီၣ်သ့ၣ်တဖၣ်အကျါလီၤ. တနီၤတၢ်တၢ်လၢအမ့ၢ်ဒၣ် games တၢ်ဂဲၤလိာ်ကွဲလီၤ. ပထံၣ်ဘၣ်သူၣ်စၢ်သးဘီၣ်တနီၤ အဲၣ်ဘၣ်ဝဲဒၣ်တၢ်ဂဲၤလိာ်ကွဲသ့ၣ်တဖၣ်အံၤ, ဂဲၤလိာ်ကွဲဝဲဒၣ်မဆါဆါမနၤနၤလီၤ. ကစၢ်သးဘိယွၤဧၢ, ဘါထုကဖၣ်လီၤ. တၢ်လၢတဂ့ၤသ့ၣ်တဖၣ်အံၤ ဒုးထုးဖၢၣ်ထီၣ်သးလၢတၢ်သ့ၣ်တဖၣ်အံၤ ပာ်တ့ၢ်ဝဲကန့ၢ်, တနီၤလၢတၢ်အီၣ်တၢ်အီအိၣ်ဝဲဒၣ်လီၤ. ကစၢ်သးဘိယွၤ သူၣ်စၢ်သးဘီၣ်တနီၤလီၤသးကညီၤမး, အဲၣ်ဒိးပာ်တ့ၢ်ဝဲ, ဒီးကစၢ်သးဘိပာ်တ့ၢ်ဝဲတန့ၢ်ဘၣ်. တကပၤအိၣ်ဒီးတၢ်ဆူးတၢ်ဆါလီၤ. တကပၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘၣ်ဆၣ်ပာ်တ့ၢ်ဝဲတန့ၢ်ဘၣ်. ဒီးပထံၣ်ဘၣ်သးစၢ်အါမး အိၣ်ဒံးဝဲဒၣ်လၢတၢ်အီၣ်တၢ်အီအစီၢ်နီၤခိၣ်အဃၢၤသ့ၣ်တဖၣ်အဃိန့ၣ်, ဘါထုကဖၣ်လီၤ. တၢ်သ့ၣ်တဖၣ်အံၤမ့မ့ၢ်လၢအဂံၢ်ဘါဒီး မၤဝဲတသ့ဘၣ်. ဘၣ်ဆၣ်လၢပှၤနစၤရံဖိယ့ၣ်ၡူးခရံာ်အတၢ်မၤပှဲၤ, ဒီးမၤဘၢက့ၤအဝဲသ့ၣ်တဖၣ်အတၢ်ဂံၢ်စၢ်ဘါစၢ်ခဲလၢာ်အံၤအဃိဒီး, ထွးထီၣ်က့ၤဝဲဒၣ်လၢတၢ်အီၣ်တၢ်အီဘၢၣ်ကဝီၤကန့ၢ်, တနီၤနီၤကစၢ်သးဘိယွၤလၢတၢ်တၤကျိၣ်တၤစ့, တနီၤနီၤလၢတၢ်မုာ်ဖံးမုာ်ညါ, တနီၤနီၤကစၢ်သးဘိယွၤလၢတၢ်အူကသံၣ်အူကသီသ့ၣ်တဖၣ်အိၣ်ဝဲဒၣ်လီၤ. ဒီးတနီၤလၢတၢ်တဒိကနၣ် မိၢ်ပၢ်သရၣ်သမါကလုၢ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, တၢ်တၤလၢမုၢ်မဆါနံၤသူၣ်စၢ်သးဘီၣ်သ့ၣ်တဖၣ် လၢအမ့ၢ်ဝဲဒၣ် တၢ်လၢကဆှၢဝဲသ့ၣ်ဆူကျဲအဟးဂီၤသ့ၣ်တဖၣ် တနံၤညါအံၤ အိၣ်ဝးတရံးအဝဲသ့ၣ်လီၤ. အဃိဒ်နစံးဘၣ်ပှၤအံၣ်စရ့လးဖိသ့ၣ်တဖၣ် ဃုထၢတၢ်အဂ့ၤဒီးတၢ်အၢန့ၣ်တက့ၢ်. ပမ့ၢ်ဃုထၢကစၢ်ယွၤဒီး တနံၤညါအံၤမ့ၢ်ဒၣ်တၢ်ဂ့ၤအခိၣ်စၢၢ်လီၤ. အဃိန့ၣ် အဝဲသ့ၣ်တဖၣ် ကမ့ၢ်ပှၤလၢအပာ်လီၤကစၢ်ယွၤလၢအမဲာ်ညါတထံၣ်ဃီကိးဂၤဒဲး, ဒီးကဘၣ်ဘျုးဘၣ်ဆိၣ်လၢနၤ, ဒီးပဆၢဂ့ၤဆၢဝါဘၣ်သူၣ်စၢ်သးဘီၣ်ကိးဂၤဒဲးအံၤ, တမ့ၢ်ထဲလၢအဝဲသ့ၣ်တဖၣ် အတၢ်အိၣ်ဖျါတဘျီဘၣ်, လၢယွၤအမဲာ်ညါစ့ၢ်ကီး မ့ၢ်တၢ်အိၣ်ဖျါအံၤန့ၣ် အဝဲသ့ၣ်ကပာ်လုၢ်ပာ်ပှ့ၤဝဲဒၣ်တၢ်လၢ်လၢကစၢ်ယွၤဟ့ၣ်အီၤ, သုတဟ့ၣ်ထဲပှၤကညီ ဒီးတၢ်မံၤဟူသၣ်ဖျါတဂ့ၤ. မ့ၢ်ကယဲဒၣ်ကစၢ်ယွၤ လၢမ့ၢ်ဒၣ်တၢ်စံးထီၣ်ပတြၢၤလၢယွၤအလၤကပီၤန့ၣ်တက့ၢ်. ကစၢ်သးဘိယွၤဧၢ, နကလုၢ်ကထါသိၣ်လိပှၤလီၤ လၢနသးစၢ်အမုၢ်နံၤန့ၣ်, ပဝဲသ့ၣ်တဖၣ် မ်ပှၤသုတမၤတရီတပါဘၣ် ပကစၢ်, ခီဖျိလၢပဝဲသ့ၣ်တဖၣ်ပတၢ်အိၣ်မူတဂ့ၤ, ပကမ့ၢ်ဖိသ့ၣ်တဖၣ်လၢဒိးပၢဒိးဆှၢသးလၢကစၢ်ယွၤကိးဂၤဒဲးအမၤစၢၤဘၣ်န့ၣ်တက့ၢ်. လီၤလီၤဆီဆီ ကစၢ်သးဘိယွၤပအိၣ်ဒီးဆၢသဘျ့ဝါသ့လၢချုးန့ၢ်နံၤအိၣ်ဖျဲၣ်ဆၢက့ၤ 21 ဂီၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပတံၤၡွ့ၣ်ဖိဒီး ညါအံၤဆိၣ်သ့ၣ်တဖၣ်လၢချုးန့ၢ်ဝဲဒၣ်တၢ်တ့တၢ်ဖျီ 44 နံၣ်, ဆၢဂ့ၤဘၣ်အီၤ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ်. ဟးဒီးဆၢကတီၢ်နၤအံၤ ပသးခုလၢပအိၣ်ဒီးသူၣ်စၢ်သးဘီၣ် သးစၢ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ဒ်န့ၣ်အသိးပုၢ်ဒ့ခွါသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်ကိးဂၤဒဲး, မုၢ်တနံၤ အဝဲသ့ၣ်ကဘၣ်တီခိၣ်ရိၣ်မဲက့ၤခါဆူညါ ကစၢ်အဖိမုၣ်ဖိခွါသ့ၣ်တဖၣ်လၢနီၢ်သးအတီၤန့ၣ်လီၤ. အဃိသးတမံၤလၢအိၣ်လၢယ့ၣ်ၡူးအပူၤ ကလီၤကဒုဘၣ်လၢအဝဲသ့ၣ်တဖၣ်အလိၤ, ဒီးလၢဆၢကတီၢ်က့ၤစ့ၢ် ပကနဲၣ်ဘၣ်အီၤကျဲလၢတၢ်ဘၣ်ကစၢ်ယွၤအသး, အဝဲသ့ၣ်တဖၣ်သုတမ့ၢ်ထဲနီၢ်ခိအံၤအိၣ်လၢတၢ်လုၢ်ဟံၣ်ပူၤတဂ့ၤ, သုတမ့ၢ်စ့ၢ်ကီးမူဒါအဃိအဝဲသ့ၣ်ဟဲတဂ့ၤ, မ့ၢ်ကမ့ၢ်တၢ်ဘၣ်ကစၢ်သးနီၢ်နီၢ်လၢတဟါညါအံၤ အဝဲသ့ၣ်ကအိၣ်ဒုးစၢဘူးသးလၢကစၢ်ယွၤ, ဒီးက့ၤလီၤဒၣ်လဲာ် သုတမ့ၢ်ပှၤလၢအဒုးယံၤသးဒီးကစၢ်ယွၤတဂ့ၤအီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်တနီၤလၢဘၣ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ဒီပုၢ်ဝဲၢ်လါလီၤအဲၣ်အမိၢ် ဒ်ကစၢ်ယွၤကိးက့ၤအီၤဒီး တၢ်ပာ်လီၤက့ၤဒဲးအီၤကအိၣ်ဝံၤလံ စိၤဘၣ်ဖိလၢအိၣ်သ့ၣ်တဖၣ်ကိးဂၤဒဲး, ဒ်န့ၣ်အသိး ပအိၣ်စ့ၢ်ကီးဒီးမၤမူခရံာ်အမိၢ်စ့ၢ်ကီး ကစၢ်ယွၤကိးက့ၤအီၤလီၤ. ကစၢ်သးဘိယွၤဧၢ, အိၣ်တ့ၢ်ဒံးတၢ်ရဲၣ်တၢ်ကျဲၤသ့ၣ်တဖၣ်လၢတၢ်ပာ်လီၤက့ၤခဲလၢာ်စ့ၢ်ကီးဘါထုကဖၣ်လီၤ. စံးဒူၣ်ဖိထၢဖိသ့ၣ်တဖၣ် လီၢ်လီၢ်တဲာ်တ့ၢ်ကိးဂၤဒဲး နကစၢ်အီၤန့ၣ်တက့ၢ်. ဆၢဘၣ်ပတံၤသရၣ်ဒိၣ်သီၣ်ဂီၤမုၢ်လၢဘၣ်ထီၣ်တၢ်ဆါဟံၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်ထူထူ လၢဘၣ်ထီၣ်တၢ်ဆါဟံၣ် လၢကွဲၢ်ကဘီ ဘါထုကဖၣ်ကစၢ်ကမၤဘျါက့ၤအီၤ တကးဒံးဘၣ် ယွၤပကစၢ်ဧၢ, ပအိၣ်ဒီးပှၤဘၣ်ဆူးဘၣ်ဆါအါမး လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်ခဲလၢာ်ခဲဆ့, မ့တမ့ၢ်လၢကစၢ်ပမၤတသ့ဘၣ်. ပဖိမုၣ်ဆံးစၢ်ဖီ ပဒီပုၢ်ဝဲၢ်ကိၣ်ဆူၣ် မ့ၢ်ပှၤသူၣ်စၢ်သးဘီၣ်သ့ၣ်တဖၣ်လီၤ. ဘၣ်ကွၢ်ဆၢၣ်မဲာ်ဒီးဘၣ်သ့ဝဲဒၣ်ကလ့ၢ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ပအိၣ်ဒီးပဖိအါမးလၢမၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ ဒူကလၢၤတၢ်ဘၣ်ဒိဘၣ်ထံး ဒီးကမၤဘၣ်တၢ်ဂ့ၤဘၣ်ဘၣ်, တနီၤလၢဆီၣ်ကရၢၢ်တၢ်ဖံးတၢ်မၤ, တနီၤလၢစံၣ်ဧိၤပှဲၤအူ, တနီၤလဲၤဖံးလဲၤမၤလၢထံဆၢကီၢ်ဆၢထံဂၤကီၢ်ဂၤ, တနီၤမၤပဒိၣ်တၢ်ဖံးတၢ်မၤ, တနီၤမၤတၢ်လၢ NGO INGO တၢ်ဖံးတၢ်မၤသ့ၣ်တဖၣ်, ဒီးတနီၤကူၣ်လဲၤမၤခါတၢ်, တနီၤမၤတၢ်လၢကူၣ်ပှၤစံးပှၤအံၤသ့ၣ်တဖၣ်, တနီၤပထံၣ်ဘၣ်လဲၤခူၣ်ဝဲဒၣ်လၢခူၣ်ထူသ့ၣ်တဖၣ်အိၣ်ဝဲဒၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဟါဒီးဆၢကတီၢ်နၣ်ရံၣ် ပဆၢဂ့ၤဘၣ်ကစၢ်ပှၤဂီၢ်မုၢ်ကိးဂၤဒဲး လၢအိၣ်လၢကစၢ်ခီၣ်ထံးမဲာ်ညါ လၢအသူၣ်ပူၤသးလၢကစၢ်ခီၣ်ထံးမဲာ်ညါလီၤ. တဟါညါအံၤ တၢ်ကစီၣ်သုတမ့ၢ်ထဲတၢ်နၢ်ဟူတဂ့ၤ ကမ့ၢ်တၢ်မူထွဲ, ဒီးပကလဲၤသကိးတၢ်ဆူညါ လၢတၢ်ကီတၢ်ခဲသ့ၣ်တဖၣ်အံၤ လၢပပာ်အီၤလၢကစၢ်အဖီလာ်, ဒီးပကလဲၤသကိးတၢ်ဒီးပကစၢ်, ဒ်န့ၣ်အသိးကစၢ်ဧၢ, တၢ်နာ်လၢနဆၢထံၣ်ဘၣ်နကထံၣ်ဘၣ်, ဒ်န့ၣ်အသိး တၢ်စိတၢ်ကမီၤလၢအိၣ်ဒီးနၤအံၤကလီၤဘၣ်လၢပဝဲကိးဂၤဒဲးအလိၤ, ဒီးယွၤအလၤကပီၤကအိၣ်ဖျါထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးတၢ်မၢလီၤလၢကဟ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ, ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဝဲဒၣ်လၢအ့ၣ်ယွၤလ့သ့ၣ်တဖၣ် ပသ့ၣ်ညါလၢကဟ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢတၢ်ဒုးတၢ်ယၤလီၤ. ဘါထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ သူၣ်စၢ်သးဘီၣ်အါဂၤလၢဘၣ်ဖီၣ်ဃာ်စၢဃာ်သ့ၣ်တဖၣ် ဘါထုကဖၣ်ထုးဖျဲးထီၣ်က့ၤ, ဒီးဒိၣ်ဒီးသးသမူလၢမုၣ်ကီၤလံၢ်စၢဃာ်သ့ၣ်တဖၣ်အံၤ ကစၢ်ဧၢ, ကမ့ၢ်ပှၤသ့ၣ်တဖၣ်လၢမၤန့ၢ်က့ၤကစၢ်အကလုၢ်ကထါ ခီဖျိလၢနၢ်ဟူဘၣ်တၢ်သူၣ်ဝံၣ်သးဆၢ ထံၣ်က့ၤကစၢ်ယွၤတၢ်မၤတၢ်ဒီး ခဲက့ၤဆူကစၢ်အအိၣ်, ဒီးသးသမူဂီၢ်မုၢ်သ့ၣ်တဖၣ်အံၤ ကစၢ်ဧၢ, ဟ့ၣ်က့ၤပှၤဒ်သိးကမ့ၢ်ပှၤလၢအထံၣ်က့ၤတၢ်မ့ၢ်တၢ်တီအဂီၢ် မၤစၢၤဘၣ်န့ၣ်တက့ၢ်. စံးဘျုးနၤလၢတၢ်ခဲလၢာ်ဒီးအးလီၤတၢ်ခဲလၢာ်လၢကစၢ်အလၤကပီၤ, တမ့ၢ်လၢပဂ့ၤပဝါပစီပဆှံနီတမံၤနီတခါဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုး အးလီၤတၢ်ခဲလၢာ်ဒီးကွၢ်ထီၣ်တၢ်သးကညီၤဆူနၤဒ်ကစၢ်အတၢ်အၢၣ်လီၤစံးပှၤ, သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ် လၢခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, နီၢ်မၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်ကူၣ်သ့ကူၣ်ဘၣ်, ဒီးခ့ခါတၢ်န့ၢ်လၢ်သ့ၣ်တဖၣ်, လၢကစၢ်ယွၤနာ်အီၤဘူၣ်, ဒီးမ့ၢ်ပှၤလၢနာ်တၢ်တုၤလီၤတီၤလီၤသ့ၣ်တဖၣ်အံၤ ကဟဲအိၣ်ထီၣ် လၢကစၢ်ဖိမုၣ်ဖိခွါသ့ၣ်တဖၣ်အကျါ, ဒီးယွၤအမံၤကဘၣ်တၢ်စံးထီၣ်ပတြၢၤ, သးတမံၤလၢအိၣ်လၢယ့ၣ်ၡူးပူၤကလီၤကဒုဘၣ်လၢကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲးအလိၤ, လၢသရိာ်စိမိၤပူၤ, လၢ Facebook live stream သ့ၣ်တဖၣ်, လၢ Zoom meeting ပူၤကိးဒ်နီၢ်ဂၤဒဲး, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ကစၢ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုး.